Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတၢ်တကတီၢ်ညါဒ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး SK Karen Story န့ၣ် အဃိန့ၣ်ဒီး တၢ်တကတီၢ်ညါဒ်ယဟဲက့ၤဒီး ယကတဲပျးန့ၢ်ကဒီးသုနီၤ ဘၣ်ဃးလၢ တၢ်လီၤပျံၤတဖျၢၣ်နီၤ တၢ်လီၤပျံၤတဖျၢၣ်ဒ်နီၤ ဘၣ်တၢ်ကိးမံၤကိးသးလၢလါနွံလါဒီးမိၤဆိဖးတံၢ်နၤဧၢ, အဃိန့ၣ်ဒီး မ့ၢ်ဘၣ်ဃးလၢလါနွံလါအဂ့ၢ်အကျိၤဒီး ကမၤဝဲသးဒ်လဲၣ်, ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်နီၤ ဒီးတၢ်ပိာ်တၢ်တဲမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ ဒီးပကလဲၤလၢလါနွံလါဒီးမိၤဆိဖးတံၢ်အဂ့ၢ်အကျိၤန့ၣ်လီၤ. ပှၤနတၢ်တဲဝဲလၢ ညါတဘျီ, နတၢ်တဲဝဲပှၤတဝီဝဲတဖျၢၣ်, တဝီတဖျၢၣ်န့ၣ် ဟံၣ်ခိၣ်ဒုးဘၣ်ဖျၢၣ် 10 ဘျဲၣ်ညါက့ၤတဲဝဲ, အဃိန့ၣ်ဒီးလၢတဝီတဖျၢၣ်န့ၣ် နတၢ်တဲဝဲဒၣ်ပှၤနတၢ်စိၤဆၢကတီၢ်ဖဲခ့ခါဖဲန့ၣ်န့ၣ်, မ့ၢ်ဘၣ်ဃးလၢပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် တၢ်တဲဝဲဒၣ်ပှၤသုသ့ၣ်န့ၣ် ဘါဝဲဃိာ်ဘါဝဲဝးလီၤ, ဘါဝဲချၢၣ်ဘါဝဲတၢ်တဖၣ်န့ၣ်လီၤ. အဃိန့ၣ်ဒီးဖဲတဝီတဖျၢၣ်န့ၣ် အဃၢၤန့ၣ် အိၣ်ကဒီးဒီးချၢၣ်ဖးဒိၣ်ဖဲန့ၣ်တခိၣ်က့ၤ ပှၤချၢၣ်ဖးဒိၣ်တခိၣ်န့ၣ်ဒုး တၢ်တဲဝဲတပြဲချၢၣ်ဘၣ်. ချၢၣ်တခိၣ်န့ၣ် ပှၤအခီၣ်ထံးန့ၣ် တၢ်တဲဝဲအိၣ်ဒီးဖီဂီၤ အိၣ်ဒီးဖီဘီ, အိၣ်ဒီးဖီဒုးအမျိုးစုံက့ၤလီၤ. အိၣ်ဒီးမံၤခိၣ် အိၣ်ဒီးထံခိၣ် ပှၤအိၣ်ဒီးတၢ်လီၢ်တၢ်ကျဲလၢ ပှၤလဲၤမၤဘူၣ်မၤဘါ ပှၤလဲၤလုၢ်ထီၣ်ပာ်ထီၣ်တၢ်လီၢ်က့ၤလီၤ. ဘၣ်မနုၤအဃိလဲၣ် တၢ်တဲဝဲလၢ တဝီဖိတဖျၢၣ်န့ၣ်အပူၤဃီန့ၣ်ဒီး ပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် အါဒၣ်တက့ၢ်လၢကိးဂၤဒဲးလီၤ. တဲဝဲဒၣ်တၢ်န့ၣ် လဲၤစူၣ်လဲၤနာ်ဝဲဒၣ်လၢချၢၣ်ဖးဒိၣ်တခိၣ်န့ၣ်လီၤ. ဘၣ်မနုၤအဃိလၢအသုသ့ၣ်ဘၣ်စူၣ်ဘၣ်နာ်ဝဲလဲၣ်န့ၣ် တၢ်တဲကဒီးဝဲဒၣ်လၢဒ်သိးလၢ တၢ်လိၣ်ဘၣ်လီဒီမ့ၢ်ဂ့ၤ, မ့ၢ်ဆိးက့ဆိးကျိၤ မ့ၢ်ဆိးက့ဆါဘီ အတၢ်အိၣ်မူတၢ်လဲၤခီဖျိတၢ်တမံၤဂ့ၤတမံၤဂ့ၤန့ၣ် လၢလိၣ်ဘၣ်လီဒီသးတၢ်န့ၣ် ပှၤမ့ၢ်လဲၤမၤဘူၣ်မၤဘါဝဲချၢၣ်တခိၣ်န့ၣ်ဒီး မ့ၢ်လဲၤဃ့ထီၣ်ဝဲန့ၣ် တယံာ်တမီၢ်န့ၣ် အတၢ်လၢထီၣ်ပှဲၤထီၣ်န့ၣ်လီၤနၤဧၢ. အဃိန့ၣ်ဒီး တၢ်တဲဝဲဒၣ်ပှၤ နချၢၣ်တခိၣ်န့ၣ်န့ၣ် ကဲဝဲချၢၣ်လၢမံၤဟူသၣ်ဖျါလီၤ. လၢဒူသဝီ လၢတၢ်လီၢ်လၢအယံၤနာ်က့န့ၣ် ပှၤလၢနၢ်ဟူနၢ်ပှ့ၤဘၣ်ဝဲချၢၣ်တခိၣ်န့ၣ်အဂ့ၢ်အကျိၤန့ၣ် ပှၤဟဲမၤဘူၣ်မၤဘါန့ၣ်အိၣ်တနီၤက့ၤ ပှၤတဘျီန့ၣ်ဒီးတၢ်တဲဝဲလၢတဝီတဖျၢၣ်န့ၣ်အပူၤန့ၣ်ဒီး အိၣ်ကဒီးဒီးပှၤနီၢ်ဒါမါဝၤခံဂၤက့ၤ ပှၤနီၢ်ဒါမါဝၤခံဂၤန့ၣ် တဲတသ့လၢၤဘၣ်. အဒံၣ်တအိၣ်ဖိတအိၣ် ဖိတအိၣ်လံၤတအိၣ်ဘၣ်. အသုသ့ၣ်န့ၣ်ထီၣ်ပှၢ်ဒီးန့ၣ် တၢ်တဲဝဲန့ၣ်ဒၣ်လွံၢ်နံၣ်ယဲၢ်နံၣ်လံ. ပှၤသုသ့ၣ်ဒီမါဝၤခံဂၤဒုးပှၢ်ဒုးတပှၢ်ဒံးက့ၤဘၣ်နီၤ ကဘၣ်ဖဲန့ၣ်နံၣ် 30 အဃိန့ၣ်ဒီးသုသ့ၣ်ဒုးဘီၣ်ဒံးလီၤ. မံၤဖိဒုးအိၣ်ဒံးဒီဒူၣ်ဒံး ဟုတတုာ်လဲၤတတုာ်ဒံးဘၣ်. ပှၤတဘျီန့ၣ်ဒီးသုသ့ၣ်နီၢ်ဒါမါဝၤခံဂၤန့ၣ် ပှၤတၢ်တဲဝဲကွၢ်လီၤဝဲအမဲာ်က့ၤ နတဲဝဲပှၤပှၤမုၣ်ပှၢ်ဧၢ နအဃိန့ၣ်ဒီး တမံၤဂ့ၤတမံၤဂ့ၤဒုး နပထီၣ်ပှၢ်တၢ်ဒုး န့ၢ်ဒၣ်ဖးယံာ်လံမုၢ် နပထီၣ်ပှၢ်တၢ်န့ၢ်တမီၤသးနဂၤလံဘၣ်. ပဒံၣ်တအိၣ်ပဖိတအိၣ် ပဖိတအိၣ်လံၤတအိၣ်ဘၣ် အအံၤဒုးပသးမ့ၢ်ပှၢ်ပနီၣ်မ့ၢ်သးမ့ၢ်ပှၢ်ဟုၣ်အီၤဒုး မတဂၤကအံၤပှၤကွၢ်ပှၤလဲၣ် နအဃိန့ၣ်ဒီးကဲ တမံၤဂ့ၤတမံၤဂ့ၤ ဘၣ်ဒီးတၢ်အံၤမ့ၢ် ပလဲၤဃ့ညီလၢချၢၣ်ကစၢ်ဝါ မ့ၢ်ဘၣ်တဘၣ်ဒီးတၢ်ကသူၣ်ကညီၤသးကညီၤပှၤဃီဧါ. ဝဲတဘျီန့ၣ်တၢ်တဲဝဲသုသ့ၣ်နီၢ်ဒါမါဝၤခံဂၤန့ၣ် ပှၤတဲတသ့လၢၤဘၣ်. ဖဲန့ၣ်တၢ်အိၣ်ဒီးတပကၢ်န့ၣ် မၤထီၣ်ဝဲမ့ၤဖိထံဖိဒီးထိၣ်ဖိကၠီဖိ တစဲးဖိတမှဲးဖိန့ၣ် ပှၤသုသ့ၣ်နီၢ်ဒါမါဝၤခံဂၤန့ၣ် တၢ်တဲဝဲမုၢ်ဘၣ်လီၤဘၣ်လီၤဖဲန့ၣ် ဟါလီၤခီဖဲန့ၣ် ဃုနၣ်ရံၣ်တၢ်သုသ့ၣ်ဒုးမၤလၢဂီၢ်လၢဟါက့ၤလီၤမး အဃိန့ၣ်ဒီး ဟါခီဟါခီန့ၣ် ချုးလၢဟါခီပာ်လီၤနဒံးဧါ, လဲၤလၢခုးလၢသံၣ်ဟဲက့ၤတုၤန့ၣ်တဲတသ့လၢၤဘၣ်. လဲၤဝဲလၢချၢၣ်တခိၣ်နၤခီၣ်ထံးကိးမုၢ်ဟါကိးမုၢ်ဟါန့ၣ်, ဒီးချၢၣ်တခိၣ်န့ၣ်ဒုးတၢ်တဲဝဲပှၤတမံၤလၢပှၤလဲၤဝဲလၢဖဲန့ၣ်ကိးနံၤဒဲးက့ၤဘၣ်နီၤ, တၢ်မ့ၢ်သးမ့မ့ၢ်လၢ ပှၤနီၢ်ဒါမါဝၤခံဂၤန့ၣ် ပှၤလဲၤဝဲကိးနံၤဒဲးလီၤနၤဧၢ ပှၤလဲၤတၢ်န့ၣ် ထုကဖၣ်သးကမဲာ်တၢ်လၢ နတၢ်ထံၣ်တၢ်တီကစၢ် တၢ်အံးတၢ်ကွၢ်ကစၢ် တၢ်သူၣ်ဂ့ၤသးကိၢ် တၢ်ဂ့ၤတၢ်ဝါကစၢ်န့ၣ်, မၢအတၢ်ဟ့ၣ်လီၤလၢအဖိတဂၤက့ၤ, တဲဝဲဒၣ်ပှၤလဲၤထုကဖၣ်သးကမဲာ်ဝဲကၢ်န့ၣ် တနံၤဝံၤတနံၤ တသီဝံၤတသီ, တနွံဝံၤတနွံ, တလါဝံၤတလါ, ပှၤတၢ်တဲဝဲတပျ့ၤဝဲထီၣ်ဘးလၢအနံၣ်နၤ, ပှၤလဲၤထုကဖၣ်သးကမဲာ်လဲၤဃ့တၢ်လၢချၢၣ်ကစၢ်အိၣ်န့ၣ် တၢ်တဲဝဲထီၣ်ဘးဖဲန့ၣ်တနံၤ တနံၤဘျဲၣ်ဘျဲၣ်န့ၣ်, ပှၤဘၣ်လၢနံၣ်ထီၣ်လၢအသီတနံၤ တနံၤတလါတနံၤခံလါဖဲန့ၣ်သု ကဘၣ်ဖဲန့ၣ်လါထီၣ်ခံလါခံဘ့ၣ်ဖဲန့ၣ်, တဘျီန့ၣ်ဘၣ်တဟါန့ၣ် သုသ့ၣ်နီၢ်ဒါမါဝၤခံဂၤန့ၣ်လဲၤ, အဝဲလဲၤ လဲၤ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 ဒီးတၢ်တဲဝဲပှၤတၢ်တဟါန့ၣ်ဘၣ်ကဒီးလၢ လါဒိၣ်လါပှဲၤ တမ့ၢ်ဒ်သိးလၢလါပှဲၤပှၢ်ကန့ၣ်ဘၣ်, လါဒိၣ်ဒ်သိးလၢလါအိၣ်လၢမူခိၣ်န့ၣ် ကပီၤလီၤဖျါလါဆှၢကလးနၤ, သုသ့ၣ်လဲၤဒုးတမၤဆိမုၢ်ဆိခံဘၣ်. ပှၤနၤဝဲလဲၤ လဲၤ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  မ့ၢ်တဲလၢဖုလီၤပှၤလဲၤဝဲတုၤနၤ, လဲၤဝဲတုၤလီၤဒုးပှၤကွၢ်လၢချၢခီၣ်ထံးနၤ ဝဲထံၣ်ပှၤအိၣ်ဖဲန့ၣ်တဂၤက့ၤနၤ, ပှၤအိၣ်ဖဲန့ၣ်တဂၤနၤ တၢ်သးပှၢ်ဖးဒိၣ်လံနၤ တၢ်ကဲဝဲဖံသးပှၢ်နၤဧၢ. ဒီးဖံသးပှၢ်တဂၤနၤ အဝဲတထံၣ်ဘူးထံၣ်ဘဲနီတဘျီက့ၤဘၣ် အတၢ်လဲၤလုၢ်ထီၣ်ပာ်ဒီးတၢ်ဖဲန့ၣ်က့ၤ အတၢ်လဲၤကွၢ်အံၤကွၢ်လီၤတၢ်ဃဲဃဲဃဲ. သုသ့ၣ်နီၣ်တၢ်မၤဝဲခံဂၤန့ၣ် လဲၤတုၤလီၤဒုးဒီးတၢ်ဒွးဝဲအၢ ပှၤကူပှၤကညီမ့ၢ်ကဟဲနၤကးလၢ တၢ်လီၢ်အဂၤကဟဲဘူၣ်ဟဲဘါဟဲလုၢ်ထီၣ်ပာ်ဒီးတၢ်က့ၤအသု အဃိန့ၣ်ဒီးသုသ့ၣ်န့ၣ် တမၤပ့ၤပိာ်လိာ်သးက့ၤဘၣ်. တဘျီန့ၣ် ပမ့ၢ်တဲလၢဖဲန့ၣ် သုသ့ၣ်နီၣ်တၢ်မၤဝဲခံဂၤန့ၣ် လဲၤဝဲတုၤန့ၣ် ပှၤလဲၤပာ်လီၤဝဲမ့ၤဖိထံဖိ, တၢ်အီၣ်တၢ်အီမ့ၤခိၣ်ထံခိၣ်ဝံၤန့ၣ် ချံးလီၤခီၣ်ထုကဖၣ်သးကမဲထီၣ်လံ. နကဲနၤမ့ၢ်မူခိၣ်ကစၢ် ဟီၣ်ခိၣ်ကစၢ် ချၢကစၢ် သ့ၣ်ဒိကစၢ် ပှၤထီကစၢ် တၢ်ဂ့ၤတၢ်ဝါကစၢ်ဧၢ, နတၢ်အံၤဒီးတၢ်မ့ၢ်အံၤမ့ၢ်ကွၢ်ပှၤဒီး နဟ့ၣ်ယိာ်လၢဖိတဂၤ, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ထုကဖၣ်သးကမဲတၢ်န့ၣ်, ထုကဖၣ်သးကမဲတၢ်ဝံၤတဘျီလီၤန့ၣ် ကၠီထီၣ်ဝဲအမဲာ်နၤဧၢ, ကၠီထီၣ်ဝဲအမဲာ်ဝံၤတဘျီန့ၣ်ဒီး အသုသ့ၣ်န့ၣ် ကဟဲက့ၤလီၤနၤ, ဖံသးပှၢ်န့ၣ်တဲထီၣ်လံနၤ, တၢ်လံၤမုၣ်တၢ်လံၤခွါ, အိၣ်ခိး အိၣ်ခိး အိၣ်ခိးတကဲးဖိဖံတဲ, အတၢ်အိၣ်ခိးနၤ, နတဲအီၤဒီးဖံ ဘၣ်မတၤလီၤ, ဘၣ်မၤစၢၤနၤတၢ်အိၣ်မံၤမံၤဘၣ်နၤ တမ့ၢ်ဘၣ်နၤဖံလံ, နဖံဒုးကွၢ်နသုခံဂၤအံၤ နသုကဲနီၢ်ဒါမၤဝၤဟီနၤ, မ့ၢ်ဖံပကဲနီၢ်ဒါမၤဝၤ ပထီၣ်ပှၤဒ်န့ၣ်ဖးယံာ်လံ အဃိန့ၣ်ဒီးပဒံးတအိၣ်ဖိတအိၣ်ဘၣ်. ဖံသးပှၢ်တဲ ဖံလံ, တမံၤဂ့ၤတမံၤဂ့ၤ ဖံတဲပှၤ မ့မ့ၢ်လၢဖံဒုးဖံနီၢ်ခိၣ်နီၢ်ဖီၣ်နီၢ်ယာ်လီၤ, အဃိန့ၣ်ဒီးတမံၤဂ့ၤတမံၤဂ့ၤန့ၣ်မ့ၢ် ဖံဒုးကလိၣ်ဘၣ်တၢ်မၤစၢၤလၢနသုတမံၤ မ့ၢ်နသုအၢၣ်လီၤတူၢ်လိာ်သးကသ့ကၢ် မ့ၢ်အၢၣ်လီၤတူၢ်လိာ်မ့ၢ်သ့ကီးဒုးသ့လီၤမး မ့ၢ်တသ့ဘၣ်ဒုးတဘၣ်နီတမံၤဘၣ်. ဒီးအဝၤတဂၤန့ၣ်တဲအီၤဒီးဖံ တူၢ်လိာ်တသ့ဘၣ်လဲၣ်, နတၢ်လိၣ်ဘၣ်လီၤဒီးအတၢ်မလီၤတဲသု. တဘျီန့ၣ် ဖံသးပှၢ်တဲအီၤ တၢ်လံၤဖိတၢ်လံၤမုၣ်, အဃိန့ၣ်ဒုးဖံကွၢ်နသုနီၢ်ဒါမၤဝၤခံဂၤဟဲဖဲမၤမၤန့ၣ် ပှၤလီၤသးကညီၤဘၣ်ဖံက့ၤနၤဧၢ အဃိန့ၣ်ဒီးမ့ၢ်လိၣ်လၢမူလိၣ်လၢတကီတအိၣ်ဘၣ်, မၤယဲဝံၤလီၤ. မ့ၢ်ထီၣ်လၢလါနွံလါန့ၣ် ဖံကလဲၤန့ၣ် ဖံကလဲၤအိၣ်ဒီးနသု မ့ၢ်နသုအဲၣ်ယၤနၤ, သုသ့ၣ်နီၣ်ဒါမၤဝၤခံဂၤန့ၣ် ကွၢ်လီၤမဲာ်ယၤခီယၤခီ, တၢ်တဲအီၤဒီးဖံ နမ့ၢ်လဲၤအိၣ်ဒီးပှၤခဲအံၤနာ်က့န့ၣ်နၤဘၣ်လီၤ, နတၢ်န့ၣ်နအိၣ်အစ့ၢ်တပ့ၤဘၣ်ခီနၤ, နသဝီအိၣ်ဘျီ ဖံကံၤဖံဒူဖံသဝီန့ၣ်အရ့တဒိၣ်ဘၣ်, တၢ်မ့ၢ်သးဖံန့ၣ်အဲၣ်ဒိးလၢ မ့ၢ်နသုအဲၣ်အီၤဟီ, ကဲဒုးဖံလဲၤအိၣ်တသ့ဘၣ်နီၤ, မ့ၢ်ထီၣ်ဘၣ်လၢ လါနွံလါတလါ လါနွံဘ့ၣ်တဘ့ၣ်မးန့ၣ်ဒီး ဖံကလဲၤအိၣ်ဒီးနသု, လၢနသုမ့ၢ်အဲၣ်ခီဒီးတဲဖံခဲအံၤ, နသုမ့ၢ်တအဲၣ်ဘၣ်ခီဒီး တဲဖံဖဲအံၤ, ဒီးမၤဝၤခံဂၤန့ၣ် ကွၢ်လီၤမဲာ် ကွၢ်လီၤမဲာ်ဒီး တၢ်အီၤဒီးဖံဧၢ တအဲၣ်ဒ်လဲၣ် နပကဲပှၤကူပှၤကညီခိၣ်ဖီၣ်နီၣ်နၤဒဲးသီသီလီၤဒီး, တဘျီလီၤဒုးဖံသးပှၢ်န့ၣ်ဒီးကမူကမူနၤ ဖံသးပှၢ်တၢ်ဧၢဖံလံ, အဃိန့ၣ်ဒီးကဲ, ဒီးက့ၤအီၤတခီနီၤ လါနွံလါမ့ၢ်ပှဲၤဘၣ်ဒီး အိၣ်ခိးဖံခိၣ်ဖံကလဲၤအိၣ်ကၠိနသု နအိၣ်ဖဲတဝီဖဲလီၤမ့ၢ်ဧါ, ပှၤနီၢ်ဒါမၤဝၤခံဂၤန့ၣ်ဟဲက့ၤနၤ ပှၤနီၢ်ဒါမၤဝၤခံဂၤန့ၣ် တၢ်တဲဝဲဟဲက့ၤဝံၤန့ၣ် နဟဲက့ၤဟဲက့ၤဟဲက့ၤတုၤလၢဒီးလီၤဒုးမၤအီၣ်မၤအီအီၣ်မ့ၤအီထံဝံၤမံ ဝဲမံန့ၣ်န့ၣ် တၢ်တဲဝဲလၢ တၢ်မံမီၢ်ပူၤန့ၣ်ဒီး, တၢ်တဲဝဲလၢ တၢ်မံမီၢ်ပူၤန့ၣ် ပှၤဝဲထံၣ်တမှံလၢ ဖံသးပှၢ်ဂၤန့ၣ် တၢ်ဟဲလၢအအိၣ်နၤဧၢ, ဖံသးပှၢ်န့ၣ် အတၢ်ဟဲလၢအအိၣ်န့ၣ် တၢ်တဲဝဲပှၤအတၢ်ဟဲနၤမဲာ်သးချံအိၣ်သၢတိာ်ဖံသးပှၢ်န့ၣ်, နမဲာ်သးချံအိၣ်တပၤတတိာ်လၢအခိၣ်ကဒိပှၢ်တၢ်ပျီလ့ၤကဘီယူၤပျီတဘ့ၣ်န့ၣ် အမဲာ်သးချံအိၣ်ဝဲန့ၣ်တဖျၢၣ်က့ ဝဲဖံသးပှၢ်န့ၣ် အတၢ်ဟဲတဘျီန့ၣ်တၢ်အၢဖံလံ, တမံၤဂ့ၤတမံၤဂ့ၤ ဖံကဟဲအိၣ်ဒီးနသုလီၤ, အအံၤဒုးတၢ်ဆၢကတီၢ်ဒုးဘၣ်လံ, လၢလါနွံလါအံၤန့ၣ် အဃိန့ၣ်ဒီး ဖံကစးထီၣ်လဲၤအိၣ်ဒီးနသုလီၤနီၤ. သုသ့ၣ်နီၣ်ဒါမၤဝၤခံဂၤန့ၣ် တၢ်တဲဝဲဒၣ်ပှၤကွၢ်လီၤထုးဖုဝဲဖံသးပှၢ်နၤ ကလၤကျီမံသံထီဘီကစၢ်ကျီဘီဧၢ, ဖံသးပှၢ်ဒီးတဲအီၤဒီးဖံ နဟဲအိၣ်ဒီးပှၤကၢ်လီၤဟု ဒီးပှၤကူပှၤကညီဒီးမဲာ်သးချံဒီးအိၣ်ခံတိာ်ဘၣ် နတၢ်န့ၣ်အိၣ်ညါမးဒီးအပိာ်တဖျၢၣ် နတၢ်န့ၣ်ဟု နလဲၤထီၣ်တဖျီ တၢ်တဲဝဲဖံသးပှၢ်တၢ်နၤသူၣ်ဖးဂ့ၤသးဖးဂ့ၤညါ တၢ်တဲအၢဖံလံ တၢ်လၢပကဲပှၤကူပှၤကညီန့ၣ် တၢ်ဟ့ၣ်ဘူၣ်ဟ့ၣ်သါဟ့ၣ်ယုၢ်ဟ့ၣ်တီၢ်ပှၤတဂၤတမံၤတဂၤတမံၤလီၤ ဖံတဲ, တဲဖံယါန့ၣ်တဂ့ၤသု နခီၣ်ထံးလၢညါလၢခီခီဒီးနအၢၣ်လီၤမၤဖံလၢ ဖံမ့ၢ်ဟဲအိၣ်ဒီးနၤဒီးနကအဲၣ်, အါဖံ ဟဲအိၣ်ဒီးပှၤတဂ့ၤ ဟဲအိၣ်ဒီးပှၤတဂ့ၤ, နပှၤ တဘျီဘျီန့ၣ် တၢ်တဲဝဲ ဝဲမီက့ၤမီလဲၤဝဲဖံသးပှၢ်တဂၤန့ၣ် ဖံသးပှၢ်တဂၤန့ၣ် ဆ့ၣ်နီၤဖဲန့ၣ်ထၢတကုာ် မီဒီးမီ, မီဒီးမီလီၤဒုး ပှၤတၢ်တဲဝဲမီဒီးအ့စူၣ်အ့န့ဆိးပၠးထုးပၠးတၢ်န့ၣ် ပှၤဒူဖိတဝီဖိတနီၤနီၤဒီးပှၤကွၢ်မးတဂၤတဂၤဝဲ, ပှၤနီၢ်ဒါမၤဝဲခံဂၤနီၢ်က့ၤနီၢ်လဲၤပှၤသးပှၢ်ဖဲလဲၣ်, တၢ်မ့ၢ်သးတၢ်န့ၣ်တမ့ၢ်လၢခိဘၣ် တဲဝဲတၢ်န့ၣ်လၢအမံမီၢ်ဝဲလီၤမး တဘျီန့ၣ်ဖံသးပှၢ်န့ၣ် ပှၤမီဃ့ၢ်မီလဲၤအီၤယံာ်ဒီးယံာ်လီၤဒီး ပှၤဝဲပှ့ၤတၢ်ယတၢ်ဧၢ, အဝဲပှ့ၤတၢ်လီၤဒုး ပှၤဖံသးပှၢ်န့ၣ် ကွၢ်ထီၣ်တၢ်လၢဒၢးပူၤန့ၣ် ဟဲ လီၤတူၢ်သံဖိ, နသုအဲၣ်လီၤမၤယါလၢခီၣ်ထံးခီၣ်ဘိခီဒုး ယကဟဲအိၣ်ဒီးနသု နသုအဲၣ်ဒီး အအံၤဒုန့ၣ်နီၤ ယဟဲလၢတၢ်ဂ့ၤတၢ်ဝါပူၤလီၤ နသုတတူၢ်လိာ်ယၤဘၣ်. ပတၢ်လၢပကဲထီၣ်ပှၤကညီန့ၣ် ပကဘၣ်တီဒီးပသ့စးလီၤ. ပတၢ်အၢၣ်လီၤတၢ်န့ၣ် ပကဘၣ်မၤတၢ်လီၤ. အဃိန့ၣ်ဒုး နသုမ့ၢ်မီက့ၤမီလဲၤသး သးဟဲဂ့ၤဟဲဝါလီၤ. နသုမ့ၢ်မၤသးဒ်န့ၣ်ဒုး သးကဟဲလၢတၢ်အၢတၢ်သီလီၤနၤဧၢ. ပှၤသုးသ့ၣ်နီၣ်တၢ်မၤအီခံဂၤန့ၣ်ဧါ ကးဃဲဘၣ်မီဒီး မီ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  ကိးပသူလီၤပတီၢ်န့ၣ်, တဘျီဖိန့ၣ် တၢ်တဲဝဲဖံသးပှၢ်တဂၤန့ၣ် ဝါထီၣ်မးလၢဒၢးပူၤ ခြီခြီခြီ တၢ်အဲၣ်ညါမးသုသ့ၣ်ကိာ်ဘိန့ၣ် ငါငါန့ၣ် အတၢ်အဲၣ်ထုးကိာ်ဘိဒံးသုသ့ၣ်ဒီမါဝၤခံဂၤန့ၣ် လၢကလၤညါခီန့ၣ် အဝဲသံ လၢသံန့ၣ် တၢ်တဲဝဲကိးပသူညါမး အၢန့ၣ်နီၣ်ထီၣ်ဘးသးလၢခိနၤ, နီၣ်ထီၣ်ဘးသးလၢခိန့ၣ် တၢ်တဲဝဲပှၤဒီမါဝၤခံဂၤန့ၣ် နီၣ်ထီၣ်သးတဘျီဃီလီၤနၤဧၢ, မံမီၢ်တၢ်န့ၣ် တၢ်တဲဝဲတၢ်မံမီၢ်တခါဃီထံလီၤ. အဝၤတဂၤန့ၣ် ကသါညါ ဒီးကွၢ်ဃီၤကပၤဒီးအဝဲထံၣ်ဝဲအမါနာ်က့န့ၣ် တၢ်တဲဝဲပှၤကပၢၤဆူကနံၤခါက့ၤလီၤ. တဘျီန့ၣ်သုသ့ၣ်နီၣ်ဒီမါဝၤခံဂၤန့ၣ် ကးသံကွၢ်လိာ်သးန့ၣ် ပှၤ တဲဘၣ်ဃးလၢမံမီၢ်တၢ်ဂ့ၢ်တၢ်ကျိၤတခါန့ၣ် ဖှံသလၣ်ဧၢ, မံမီၢ်တၢ်အၢပျီၢ်သီအၢရၤလံနၤ. တဘျီဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် ပှၤတၢ်မံမီၢ်န့ၣ်လီၤကျီလီၤဝဲသးန့ၣ် အသုသ့ၣ်နီၣ်ဒီမါဝၤခံဂၤန့ၣ် တၢ်ပျံၤတၢ်ဖုးတနၤဧၢ, မၤတသ့မၤတဘၣ်လၢၤဆံးဘၣ်. တဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤနတဲတသ့လၢၤဘၣ်, မံက့ၤဝဲတန့ၢ်လၢၤဘၣ်ဒီး ဖီအီၣ်တ့ၤအီၣ်တုၤလၢမုၢ်ဆ့ၣ်ထီၣ်န့ၣ် လဲၤလၢခုးလၢသံးန့ၣ် လဲၤလၢခုးလၢသံးဝံၤ မုၢ်ဘၣ်ဟဲက့ၤဒီးဟဲက့ၤ ဟဲက့ၤမၤအီၣ်မၤအီဝံၤ ကၠီၣ်ထီၣ်ဝဲတၢ်ဖိတၢ်လံၤဒ်သိးလၢမ့ၢ်ခိၣ်ထံခိၣ်န့ၣ် လဲၤဝဲလၢချၢတခိၣ်န့ၣ်ဒီး လဲၤ လဲၤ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 လီၤဒုး တၢ်လီၤကမၢကမၣ်ဘၣ်သုသ့ၣ်ကနၤဧၢ, အ့ဟ့ၣ်နၤဟးဖျိးကျဲဒုးမ့ၢ်ဘၣ်လီၤ. တၢ်တဲဝဲအဝဲဟဲဝဲချၢန့ၣ် လၢညါန့ၣ် အဟဲဝဲကျဲတဘိန့ၣ်န့ၣ်လီၤ. အတၢ်န့ၣ်တၢ်မ့ၢ်သးဝဲဟဲဝဲတဘျီညါ တၢ်တဲဝဲတထံၣ်မုၢ်ထံၣ်ချၢလၢၤဘၣ်နၤဧၢ. ဟးကွၢ်ဃုကွၢ်ဃု ပှၤဒီမါဝၤခံဂၤန့ၣ် ကွၢ်ဃုကွၢ်ပှၤတထံၣ်ချၢနီတကိးဘၣ်နၤ, မုၢ်ဟါလီၤဟါလီၤဒီးပျံၤတၢ်က့ၤ ဟဲက့ၤနၤ, လဲၤဝဲတနံၤနံၤန့ၣ်ကန့ၣ် တသီသီန့ၣ်ကန့ၣ် လဲၤဝဲပှဲၤဒီး 4 သီန့ၣ် ပှၤဝဲဒုးလီၤကမၢကမၣ်က့ၤလီၤ. တဲဝဲဒီးပှၤခိၣ်ပှၤဃၢၤတရၢန့ၣ် တဲဒီးပှၤခိၣ်ပှၤဃၢၤတရၢန့ၣ် ပှၤတဲအီၤဒီးချၢတခိၣ်န့ၣ်အိၣ်ဖဲန့ၣ်လီၤမုၢ်နၤ, ချၢကစၢ်တခိၣ်န့ၣ် ချၢဖးဒိၣ်ခိၣ်န့ၣ် သုသ့ၣ်လဲၤတထံၣ်ဘၣ်နၤ, ဒီးလဲၤပျးဝဲခံနာ်က့န့ၣ် ပှၤထံၣ်ကိးဂၤဒဲးလီၤ. သုသ့ၣ်နီၣ်ဒီမါဝၤခံဂၤတထံၣ်ဘၣ်. ပှၤတဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤတၢ်ဆၢကတီၢ်န့ၣ် လဲၤတရံးသးတလါဝံၤတလါ တလါဝံၤတလါနၤ, ကဘၣ်ဖဲန့ၣ် 5 လါတလါန့ၣ်သု ပှၤ 5 လါတလါန့ၣ်ဘျီဒ်န့ၣ် သုသ့ၣ် ပှၤတၢ်တဲဝဲဒ်သိးလၢ ပှၤဒူဖိတဝီဖိနာ်က့န့ၣ် ပှၤလီၤကမၢကမၣ်ဘၣ်ကနၤ, အ့ဟ့ၣ် ပှၤနီၣ်ဒီမါဝၤခံဂၤတဲကးကီၢ်တၢ်ဒ်မ့ၢ်ဘၣ်လဲၣ်, လၢခံလၢပျၢၤတတဲကးကီၢ်တၢ်နီတဘျီဒီး ဒီးတဝီသးပှၢ်ဖဲန့ၣ်တဂၤန့ၣ်တဲအီၤ, မၤတသ့ဘၣ်ဖိဒိၣ်မုၣ်ဖိဒိၣ်ခွါ, နသုလဲၤဒီးကွၢ်လၢ ဖုဖးဒိၣ်အိၣ်န့ၣ် ဖုဖးဒိၣ်အိၣ်လၢတဝီဃၢၤလၢန့ၣ်တဂၤန့ၣ် အအိၣ်လၢတဝီလၢဘၣ်ခီတဖျၢၣ်န့ၣ်မး, နသုလဲၤဒွးကးကးကွၢ်နသုသးဖဲန့ၣ်ထံၣ်, နသုမၤတၢ်အံၤသူၣ်ပျံၤသးဖုးကၠီနသုလဲၤဝဲရၢအံၤ မၤတဘၣ်, သုသ့ၣ်နီၣ်ဒီမါဝၤခံဂၤန့ၣ် ထွဲဒီးဝဲခီၣ်လဲၤလၢဖုသးပှၢ်တဂၤန့ၣ်အိၣ်န့ၣ် လဲၤ လဲၤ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 ဝဲလီၤဒုး ကတုၤတၢ်န့ၣ် ကဘၣ်တဂီၤမုၢ်ထူၣ်န့ၣ် ကတုၤလၢတဝီလၢဘၣ်ခီတဖျၢၣ်လီၤ. တၢ်တိဒီးပှၤဒဲဖိဖဲန့ၣ်တဖျၢၣ်က့ၤ, ဒဲဖိဖဲန့ၣ်တဖျၢၣ်န့ၣ် တၢ်အိၣ်ဒီးတၢ်သူၣ်တၢ်ဖျးကလီဖဲန့ၣ်တစဲးဖိ, ဒဲတဖျၢၣ်န့ၣ် တမ့ၢ်လၢပံတနံဖိက့ၤဘၣ်, မ့ၢ်န့ၣ်ပှၤတဂၤခံဂၤအိၣ်ဝဲသ့ဒ်န့ၣ်, အဝဲလဲၤဝဲတုၤလၢဒဲခးဒံးလီၤဒုး ကိးဝဲဖု, ဝဲဖုဖးဒိၣ် အိၣ်ဒီးဖုသးပှၢ်ဖဲန့ၣ်တဂၤန့ၣ်လၢ ဒဲဝဲန့ၣ်မး, မတဂၤလီၤ, ပှၤလီၤပှၤလီၤဖု တၢ်လံၤမုၢ်တၢ်လံၤကွၢ်လီၤ ပလဲၤထီၣ်အိၣ်ကီၢ်နၤသ့ဧါ, ဟဲထီၣ်ဒီး ဒီးမါဝၤခံဂၤန့ၣ်လဲၤထီၣ်နၤ, ဝဲလဲၤထီၣ်တုၤလၢထံၣ်ဝဲဖုသးပှၢ်ဖဲန့ၣ်တဂၤန့ၣ် တၢ်တဲဝဲပှၤတဲတသ့လၢၤဘၣ်, ဖုသးပှၢ်တဂၤန့ၣ်ကဘၣ်လၢနံၣ် 80 90 လၢန့ၣ်လံ, သးပှၢ်ဖးဒိၣ်လံနၤဧၢ, တၢ်မ့ၢ်သးဖုသးပှၢ်တဂၤန့ၣ် တၢ်တဲဝဲအဝဲန့ၣ်အိၣ်ဝဲလၢ ကျီၢ်ဃၢၤတဂၤလီၤ. အဒံၣ်အဖိန့ၣ် အတၢ်တဟဲမၤဘူၣ်က့ၤဆီဘၣ်, ဘၣ်ဒီး အဒံၣ်အဖိ အိၣ်ဝဲတအိၣ်ဝဲတတဲဖျါဝဲက့ၤဘၣ်မး, တဲဝဲလၢဒ်သိးလၢအပှၤဒူဖိတဝီဖိသ့ၣ်န့ၣ် အတၢ်တဟဲမၤဘူၣ်က့ၤဆီဘၣ်, ဒ်သိးလၢတၢ်လိၣ်တၢ်လဲၤမ့ၢ်အိၣ်မး. အဃိန့ၣ်ဒီး ပှၤနၤသုသ့ၣ်နီၣ်ဒီမါခံဂၤန့ၣ် လဲၤတုၤဆ့ၣ်နီၤလီၤန့ၣ် ဖုသးပှၢ်တဲအီၤဖဲလဲၣ်, တၢ်လံၤမုၣ်တၢ်လံၤခွါ ဒီးနသုမဲာ်သီနါသီတၢ်လဲၣ်, ဖုတဲ ဘၣ်ထံၣ်ဘူးထံၣ်ဘဲနသုနီတဘျီလဲၣ်. ဒီးနဟဲတုၤမးလၢဖုအိၣ်လံ, တၢ်လိၣ်တၢ်လဲၤအိၣ်မနုၤဒ်လဲၣ်, တဲထံၣ် ဖုမၤစၢၤနသုမ့ၢ်သ့ဒီးဖုကမၤစၢၤတထံၣ်. သုသ့ၣ်နီၣ်ဒီမါဝၤခံဂၤန့ၣ် တဲပျးဝဲဘၣ်ဃးလၢ တၢ်ဂ့ၢ်တၢ်ကျိၤန့ၣ်တဆီ တဆီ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 ဒီး ပှၤပတတဲလၢညီဘၣ်နီၤ ပကတဲလၢဖုလီၤ. တဲဝဲတဆီတဆီန့ၣ် တဲပျးဝဲခဲလၢာ်ခဲဆ့ဒီးကဘူၣ်ကဘီန့ၣ် တဘျီန့ၣ် ဖုသးပှၢ်တၢ်န့ၣ်မးလီၤ. ကဲမ့ၢ်ကဲန့ၣ် ဖုကဒွးကကၢ်ကီးန့ၣ်သုတထံၣ်နီၤ. တဘျီန့ၣ် ပှၢ်ဖုသးပှၢ်တဂၤန့ၣ် ပှၢ်ဝဲမၤဒီးဆီဃံ ဆီသူဃံဧါ ဂံၢ်သူဃံဧါသ့ၣ်ညါဘၣ်နီၤ. အဝဲမၤဝဲ တဘံၣ်အဃိန့ၣ် ပှၢ်ဝဲ အီလၢဖံတၢ်ခိၣ်မဲန့ၣ်ခွါ ကၢ်ကွၢ်လဲၤကွၢ်ဝဲကၠး ကၠးနးနးနးဝံၤတဘျီန့ၣ် ပှၢ်ဖးပျဲၢ်ဂ့ၤဂူမးခိၣ်သးဃံလံနၤဧၢ, ဂ့ၤဂူခိၣ်သးဃံလီၤန့ၣ်, ဖဲန့ၣ်တဂၤတဲအီၤဖျီၣ်ဒီး ဖုနတၢ်န့ၣ် နဒွးတၢ်ကၢ်တခါန့ၣ် ဂ့ၤဂူလၢခိၣ်သးဃံ တဲအီၤပှၢ်ဖု, အဝဲပှၢ်ဖုလံၤ, တၢ်ဒွးအဆၢတပီဘၣ်နၤဧၢ, တပီဘၣ်, တပီဘၣ်ဒီး အဝဲဒွးကဒီးဝဲတဆိဒီး, ဝဲဒွးဝဲတဆိတဆိတဆိဝံၤတဆိတဆိဝံၤ တၢ်တဲဝဲဝဲဝဲဒွးဝဲလၢဆီသူဃံဝံၤန့ၣ် ထီၣ်ဘးဃုဆိလၢနွံဆိတဆိန့ၣ်နၤဧၢ, နွံဆိတဆိန့ၣ် တဲဝဲကဲဖုလံၤ, ဖုလံၤဖုလံၤမုၢ်လံၤခွါ နတဲပၠးကဒီးသုန့ၣ် သုနံၣ်အိၣ်ဖျဲၣ်သးအိၣ်ဖျဲၣ် နသုမုၢ်နံၤမုၢ်သီမံသးတထံၣ် တၢ်တဲပၠးန့ၣ်အဃ့ဃ့န့ၣ် ပှၢ်အိၣ်တ့ၢ်တဆိန့ၣ် တၢ်တဲဝဲ ဖးပျဲၢ်ရူးလီၤဝဲတၢ်အူတၢ်ပီနံၤနူနံၤနူနံၤနူ ဒ်သိးဒီးပှၤဒွးတၢ်ကၢ်တၢ်ပိာ်စၢ်န့ၣ်, တဘံၣ်အဃိန့ၣ် အဝဲဖှံလီၤဝဲဖြါ ကၢ်ဝဲဃဲ ဃဲနၤ, ကၢ် ကၢ်ကၢ်ကၢ်ယၤခီန့ၣ်, ဖးပျဲၢ် မဲာ်သးချံကျိးထံနၤဧၢ, နပှၤနီၢ်ဒါမးခံဂၤတဲအီၤဒီးဖု နမဲာ်သးချံကျိးဒီးဘၣ်လီၤ, ဝ့ၢ်ဖုလံၤဧၢ, ဖုဒုးကတဲလိာ်တဲဃီၤနသုလီၤ, တၢ်လၢဖုဒုး မ့ၢ်ဖုတၢ်အိၣ်မူပူၤဒုး ဖုတလံၣ်တလီတၢ်ဘၣ်, ပှၤဟဲဒွးဟဲကၢ်သးလၢဖုအိၣ်န့ၣ် မ့ၢ်လၢတၢ်ဂ့ၤဒီးဖုတဲလၢတၢ်ဂ့ၤ, မ့မ့ၢ်လၢတၢ်အၢဒီးဖုတဲလၢတၢ်အၢလီၤ, ဖုတတဲလံၣ်တဲလီတၢ်ဘၣ်. နာ်က့ဒုးနသုဒီးနီၢ်ဒါမးဝဲခံဂၤဒုးန့ၣ် ခါဆူညါဒုးနသုတတိဘၣ်တၢ်မုာ်တၢ်ခုၣ်ဘၣ်နၤဧၢ, နသုကတိဘၣ်တၢ်နးတၢ်ဖှီၣ်တၢ်ကိၢ်တၢ်ဂီၤ, ဘၣ်တဘၣ်န့ၣ်တုၤမးလၢ နသုသးသမူန့ၣ်ကလီၤမၢ်ညီဖုလံၤဧၢ နတၢ်န့ၣ် နီၢ်ဒါမးဝဲခံဂၤန့ၣ် ခိၣ်ခိၣ်ကဖီတမၤရၤ, တဘျီန့ၣ်ပှၢ်တၢ် အဝၤတတီဒီးဖု မ့ၢ်ကဲန့ၣ် ပကဘၣ်မၤဒ်လီၤ, ဒီး ဖုသးပှၢ်တဲ ဖုလံၤဧၢ, မၤတသ့မၤတဘၣ်ဘၣ်ဖုတဲ တၢ်လၢပကဲထီၣ်ပှၤကူပှၤကညီဒ်န့ၣ် ပတၢ်ဘူၣ်တၢ်ဝံၤဒ်န့ၣ် အဝဲ ပဂ့ၢ်ပကျိၤန့ၣ် အကွဲးလီၤသးလၢ ပစုညါသးပူၤလီၤ ဖုတဲ, ပကစံၣ်ပူၤအီၤတသ့ဘၣ်. တၢ်ဒိ နကသ့ၣ်ညါလီၤနသး ခဲမုၢ်ဆ့ၣ်ဒုး တၢ်ကိၢ်ကထီၣ်နၤလဲၣ်, နစံၣ်ပူၤအီၤတသ့ဘၣ်. အဝဲတၢ် မ့ၢ်သ့ၣ်ညါလီၤသးလၢတၢ်ကိၢ်ကထီၣ်နၤခဲမုၢ်ဆ့ၣ်န့ၣ် တၢ်ကိၢ်ခဲမုၢ်ဆ့ၣ်ထီၣ်လီၤ. နအီနၤက့ၤကသံၣ်န့ၣ် အတလီၤမၢ်ဘၣ် နအီဆိ အကဲဝဲနတၢ်န့ၣ်နတၢ်ဘူၣ်တၢ်ဝံၤ. အဃိန့ၣ်ဒုးဖုတဲနသုနီၢ်ဒါမးဝဲခံဂၤဒုးန့ၣ် နလၢနသုစုခံခီၣ်တိၤလီၤ ပာ်ဖျါန့ၢ်နသုလၢနသုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်နးတၢ်ဖှီၣ်တုၤ မးလၢနသုသးသမူန့ၣ် ကလီၤမၢ်ညီလီၤ. အဃိန့ၣ်ဒုး မ့ၢ်တ့ၢ်လၢလီၤမၢ်ဒုးတလီၤမၢ်က့ၤဘၣ် နာ်က့ဒုး ဘူးကလီၤမၢ်ညီခီ ဝဲတဘျီန့ၣ် သုသ့ၣ်နီၢ်ဒါမးဝဲခံဂၤန့ၣ် ပှၤဖုသးပှၢ်တတဲအီၤဆ့ ပှၤတၢ်လံၤမုၣ်ဧၢ တၢ်လံၤခွါဧၢ, အအံၤဒုးဖုဒုး ပှၤဖုဒုးမၤစၢၤနသုတသ့ဘၣ်နီၤ မ့မ့ၢ်ဒ်သိးလၢတၢ်ဂုၤတၢ်ဂၤဒုး ဖုဒုးမၤစၢၤနသုသ့လီၤ. ဘၣ်ဆၣ်သနာ်က့န့ၣ် လၢတၢ်ဝံတၢ်ယီၤတခါဒုး လၢနဟဲအိၣ်ဖျဲၣ် နသုဟဲအိၣ်ဖျဲၣ်ဟဲဝံပာ်ဒုးန့ၣ် ဖုဒုးကဝံစၢၤယီၤစၢၤနသုဒုး ဖုဝံစၢၤယီၤစၢၤနသုတသ့ဘၣ်. ဘၣ်ဆၣ်သနာ်က့ဒုးဖုဒုးန့ၣ် အမၤခးနသုလၢနသုဒုးတဘၣ်တၢ်နီတမံၤဘၣ်. နသုမ့ၢ်ကနၣ်သးတၢ်တဲန့ၣ် ဒီးမၤယၤလီၤဖု ဖုသးပှၢ်တဲအီၤကဲဖုလံ တမံၤဂ့ၤတမံၤဂ့ၤနီၤနီၤ အအံၤဒုးန့ၣ် အအံၤဒုး လၢဖုကွၢ်လၢတၢ်ဒွးတၢ်ကၢ်ပူၤဒုးအံၤ ပှဲၤဒီး 5 လါလံ. မ့ၢ်တုၤလၢ 7 လါခဲကနံၣ်န့ၣ် တၢ်အၢတၢ်သီန့ၣ် ကဟဲဝးလၢနသုဟံၣ်ပူၤဃီပူၤလီၤ. အဃိန့ၣ် မ့ၢ်ပှဲၤလၢ 7 လါခဲကနံၣ်န့ၣ် တၢ်အၢတၢ်သီဒ်သိးလၢ တၢ်တဂ့ၤတဘၣ်ဘၣ်တမံၤဂ့ၤတမံၤဂ့ၤမ့ၢ်ဂ့ၤ, တၢ်လီၤတိၢ်လီၤဆီတမံၤဂ့ၤတမံၤဂ့ၤမ့ၢ်ဂ့ၤန့ၣ် အမ့ၢ်ကဲထီၣ်လိၣ်ထီၣ်သးဒီးသုဃီဒုးန့ၣ် ဟဲလၢဖုအိၣ်တဘျီဃီနီၤ, ဘၣ်သ့ၣ်သ့ၣ်ဒီးဖုကူန့ၢ်နသုန့ၣ် ကနံၣ်ညီဧါနၤ. တဘျီန့ၣ်ပှၤဝၤတဂၤတီၢ်ဒီးဖုမ့ၢ်ကဲန့ၣ်တၢ်လီၤတိၢ်လီၤဆီန့ၣ် အပိာ်စၢ်ယါလီၤ. ဖုသးပှၢ်တဲအီၤတမံၤဂ့ၤတမံၤဂ့ၤလီၤ. နဘုၣ်ထိၣ်ထိၣ်သံ နဘုၣ်ဆီဆီသံ နဘုၣ်ကျီၤကျီၤသံ နဖဲးခုနကျီဘၣ်နစု နဖဲးခုနကျီဘၣ်နခီ, လဲၤယူၤခးအီၤညၣ်မ့ၢ်ဂ့ၤ, လဲၤမၤအီၤဒ့ၣ်မၤအီၤညၣ် နဃုအီၣ်ဃုအီၤ နမၤဘၣ်ဒိဘၣ်ထံးလိာ်သးမ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤန့ၣ် မ့ၢ်ကဲထီၣ်သးနသုလၢ နသုတအိၣ် နသုအိၣ်လၢညါအပူၤကွံာ်, နသုလဲၤက့ၤဖံးမၤတဘၣ်တၢ်နီတမံၤဘၣ်. တၢ်မ့ၢ်သးန့ၣ် လၢ 7 လါဃုန့ၣ် တၢ်အၢတၢ်သီဒုးကဟဲ, အဃိန့ၣ်ဒီးဘၣ်သ့ၣ်သ့ၣ်ဒုးတၢ်ကဖံးနသု, နဘၣ်တဲဖုဘျီဃီ တဘျီန့ၣ် မ့ၢ်တဲလၢဖုန့ၣ် ပှၤအၢၣ်လီၤစံးဘျုးစံးဖှိၣ်ဖုသးပှၢ်ဝံၤဒီးသုသ့ၣ်နီၣ် ဒီးမၤဝဲခံန့ၣ် ဟဲက့ၤ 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 မ့ၢ်တဲလၢဖုန့ၣ် ပှၤဟဲက့ၤတုၤ ပှၤဖုသးပှၢ်န့ၣ် ကွၢ်ထွဲဝဲသုသ့ၣ်နီၣ်ဒီးမၤဝဲခံန့ၣ်, ဖုသးပှၢ်ဂံၤဂုၤမၤခိၣ်သးခံနီၤ ဖုသးပှၢ်တဲဒီး တၢ်လၢပှၤကူပှၤကညီအံၤန့ၣ် အသးတလဲၤကန့ၣ်ဘၣ်နာ်က့န့ၣ် အဝံအကလၤန့ၣ်လဲၤကန့ၣ်မုၢ်, တၢ်လၢပှၤကညီန့ၣ်ဒုး အကလၤန့ၣ်အိၣ်နွံဒုမုၢ်, အကလါန့ၣ်အိၣ်နွံဒုနွံဂၤန့ၣ်နီၤ, ဖဲန့ၣ်မံအခါန့ၣ် အိၣ်ထီၣ်ဒံးထဲတဂၤအိၣ်ဒံး, အဃိန့ၣ်ဒုးမၤတသ့မၤတဘၣ်ဘၣ်, တၢ်လၢပှၤကူပှၤကညီဒုးတၢ်ဘူၣ်တၢ်ဝံဘၣ်ဝံကန့ၣ်လီၤ. ဝံကလါဒီးမၤဘၣ်တၢ်ထံၣ်ကၠိပာ်ကၠိဘၣ်ဝဲဒီး အဃိန့ၣ်ဒီးမၤတသ့မၤတဘၣ်ဘၣ်. ဖုသးပှၢ်ဒွးဒုးကမၤစၢၤကွၢ်တထံၣ်သ့ မ့ၢ်န့ၢ်ဧါတန့ၢ်ဧါယါန့ၣ်မး. ဝဲတဘျီန့ၣ် ဖဲမ့ၢ်တဲလၢဖုန့ၣ် သုသ့ၣ်နီၣ်ဒီးမၤဝဲခံန့ၣ် ဟဲက့ၤတုၤလၢဒလီၤဒုး ပှၤတၢ်တဲဝဲကၠီလိာ်သးမုၢ်နီၢ်က့လီၤ. တနံၤဝံၤတနံၤ တသီဝံၤတသီန့ၣ်န့ၣ် တၢ်တဲဝဲပှၤဒ်သိးဟးထီၣ်ဟးလီၤကွၢ်ခိၣ်ကွၢ်ဃၢ ဘုၣ်ထိၣ်ဖုၣ်ဆီ ဘုၣ်ထိၣ်ဖီၣ်ဆီန့ၣ် ပှၤကွၢ်ခိၣ်ကွၢ်ဃၢပလီၢ်သးမုၢ်မုၢ်နီၢ်နီၢ်လီၤ. တပျ့ၤတပျ့ၤတပျ့ၤန့ၣ် တၢ်တဲဝဲပှၤထီၣ်ဘၣ်လၢနွံလါနၤ, တုၤလၢနွံလါလါန့ၣ်န့ၣ် အသုသ့ၣ်န့ၣ် ပှၤတၢ်တဲဝဲန့ၣ်အိၣ်လၢတၢ်ပလီၢ်ပဒီပူၤလီၤ. တၢ်တနံၤန့ၣ် အသုသ့ၣ်နီၣ်ဒီးမၤဝဲခံဂၤန့ၣ် တလဲၤတၢ်နီတပူၤဘၣ်ဒီး ပှၤလၢတလဲၤတၢ်နီတပူၤဘၣ်ပူၤန့ၣ် အိၣ်အိၣ်တုၤမုၢ်ဟါနၤ, မုၢ်ဟါလံ, ခဲမုၢ်ဆ့ၣ်ဒုးပှၤကပှဲၤထီၣ်လီၤ ကျိးလီၤဝဲန့ၣ်, လၢမုၢ်နၤခီန့ၣ် သုသ့ၣ်မံ မံ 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 တၢ်တဲဝဲန့ၣ် ပှၤန့ၣ် ကလံၤန့ၣ်ဟဲကသုၣ် ကသုၣ် ကသုၣ် ကသုၣ်ဘၣ်အီၤဒံး တပျ့ၤ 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 ပှၤတၢ်အၢၣ်တဘျီဖိဒီးမုၢ်ဝါယါဆ့ၣ်န့ၣ် သုသ့ၣ်မံဘၣ်ဝဲန့ၣ်, တုၤလၢမုၢ်ဝါဘျီဒီး ပှၤအမါတဂၤန့ၣ် ဂၢၢ်ဒီးမၤထံၣ်န့ၣ် မၤမၤ ဘျၢ ဘျၢ တၢ်တဲဝဲထူၣ်ပျဲၢ်ထံဟးထီၣ် တၢ်ပျၢ်ထံဟးထီၣ်ခိၣ်မူမဲာ်မူန့ၣ်, တဘျီန့ၣ်န့ၣ် သုသ့ၣ်နီၣ်ဒီးမၤဝဲခံဂၤန့ၣ် လၢအမါတၢ်ကွၢ်ဒီး ပလဲၤဝဲဘုဘၣ်, ဒီးယဂၢၢ်တဘျီညါဒီးမ့ၢ်ယသးကလဲၤကလဲၤကလဲၤတၢ် ဒီးမံခိၣ်မူမဲာ်မူတၢ်လဲၣ်, အဝဲဒီးပှၤ မုၢ်ပှၢ်န့ၣ်တၢ်န့ၣ်တဘၣ်လီၤ. သ့ၣ်ညါမးနၤ သးတူၢ်ဘၣ်မးဒ်သိးလၢသးခုထီၣ်သးလဲၣ်နၤ, ဟါ, မ့ၢ်ဧါပှၤမုၢ်ပှၢ်, မ့ၢ်တမ့ၢ်ဒုးတဲလီၤတံၢ်တဘၣ်ဘၣ်, နပှၤဖုပှၢ်ဧၢ ခိးကွၢ်ဒီးဝဲထံသ့, မ့ၢ်လၢဝဲတဂၤဒီးတၢ်တဲဝဲသးဟုထုးပသံဝဲထံန့ၣ်, ဝဲတဘျီန့ၣ်အိၣ်ဝဲန့ၣ်ထီၣ်ဘးခံနွံခံနွံဘျဲၣ်ဘျဲၣ်လံ, ဝဲတၢ်တဲဝဲအမါန့ၣ်ဒၢထီၣ်ဒီး အမါဒၢထီၣ်တထံၣ်န့ၣ် သုသ့ၣ်နီၣ်ဒီးမၤဝဲခံဂၤန့ၣ် ပာ်သးခုဃီၤဝဲတထံၣ်န့ၣ် တဲတသ့လၢၤဘၣ်, မ့ၢ်ဖုသးပှၢ် မ့ၢ်ဖုမုၣ်ဖုမတၤလီၤသ့ၣ်ညါဘၣ် တၢ်ပူၤတၢ်တဲသးပ့ၤနီၣ်ဝဲလၢကၠီ, အဝၤတဂၤန့ၣ်ဆိကမိၣ်ထဲန့ၣ်အမါဂ့ၤန့ၣ်, ဒီးမ့ၢ်ယပုၢ်ယမါဒၢထီၣ်လံမုၢ်နၤ, ဘၣ်တ့လဲၤလိာ်ခံတကျဲၤက့ၤဒီး ပှၤဒူဖိတဝီဖိတၢ် ပှၤသူၣ်ခုသးခုကၠီန့ၣ်ကွၢ်ပူၤဝဲလီၤ. ဒီးနီၢ်ဒီးမၤဝဲခံဂၤန့ၣ် တၢ်တဲဝဲပှ့ၤတုၤလၢအမါန့ၣ်ဒၢထီၣ်ဖဲန့ၣ်န့ၣ် ခံလါခံလါဘျဲၣ်ဘျဲၣ်လၢလါနွံလါပှဲၤထီၣ်န့ၣ်သ့နီၤ, နွံလါဘျဲၣ်နွံလါဘျဲၣ်ဘျဲၣ်ဃိးလါဖဲန့ၣ်သ့နီၤ, အမါတဂၤန့ၣ် တၢ်တဲဝဲဃ့အီၤတၢ်လၢနၤဧၢ, ပှၤဝၤဖီန့ၣ်မ့ၢ်ဒီကပၢၤ ပှၤတၢ်မုၢ်ပှၤတဘိန့ၣ် ကျဲဒီကပၢၤလီၤနၤဧၢ, တပျ့ၤ တပျ့ၤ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 အီၤတပှၢ်တၢၢ်ဝဲန့ၣ် ထီၣ်ဘးမးန့ၣ် လါ 10 10 ဘျဲၣ်ဘျဲၣ်နၤ, အလါ 10 10 ဘျဲၣ်လီၤဒီး ပှၤဟဲဖဲဒုးကဖိဒုးဖးဖးဒိၣ်က့လံ, နကွၢ်ဘၣ်ဒီး ဘၣ်သ့ၣ်ဒုးဆူမဲာ်ညါတလါတလါဘျဲၣ်လံကတုၤလၢသ့, ဝဲတဘျီန့ၣ် မ့ၢ်တဲလၢဖုန့ၣ် သုသ့ၣ်န့ၣ် ဆိကမိၣ်တၢ်ဒ်လဲၣ်သ့ၣ်ညါဘၣ် ဘၣ်တနံၤနၤဝဲနီၣ်ဘၣ်လၢဖုသးပှၢ်တၢ်တဲနၤဧၢ, ပှၤမုၢ်ပှၢ် ယနီၣ်ဘၣ်လၢဖုသးပှၢ်တၢ်တဲခီနၤဧၢ, ဆိကမိၣ်ထံဒီးယၤခီယၤခီ မ့ၢ်ကဲန့ၣ်ဒုးဘၣ်လဲၤလၢဖုသးပှၢ်အိၣ်ဒီးအသးနၤ, သုသ့ၣ်နီၣ်ဒီးမၤဝဲခံဂၤန့ၣ် လဲၤလၢဖုသးပှၢ်အိၣ်န့ၣ်, လဲၤဝဲလၢဖုသးပှၢ်အိၣ်တဘျီန့ၣ် ပှၤဖုသးပှၢ်န့ၣ် တၢ်တဲဝဲအိၣ်လၢပှၤနီၣ်ဒီးမၤဝဲခံဂၤန့ၣ် လဲၤလၢအအိၣ်တဘျီခီန့ၣ် ဖုသးပှၢ်တၢ်န့ၣ် ခိၣ်ကဖီနၢ်ကဖီစုချံလီၤခီၣ်ချံလီၤလၢကၠီနၤဧၢ, ဒ်သိးဒီးအပျံၤတၢ်တစိၤက့ၤ ဘျီန့ၣ် မ့ၢ်လၢဖုသးပှၢ်ဒီးပှၤပလၢၢ်ဘၣ်ဝဲဒၣ်လၢ နတၢ်အံၤဒုးတၢ်ကိၢ်တၢ်ဂီၤတၢ်အၢတၢ်သီအကၠိမုၢ်နၤ တၢ်မ့ၢ်သးဖုသးပှၢ်န့ၣ် ထဲသးန့ၣ်လီၤ. ဒွးဝဲဒုးကဲထီၣ်သးတဂ့ၤ, ကဲထီၣ်သးဒုးကစၢ်တဂၤဂီၢ်ဒုးကွၢ်ထွဲလိာ်သးသ့လီၤမး. တဘျီန့ၣ်တဘျီဝဲန့ၣ် တၢ်တဲဝဲလဲၤတုၤဒီးကိးလၢဖုသးပှၢ်န့ၣ် ဝဲဖု ဖုသးပှၢ်န့ၣ် ဖုကၢဖုနၤ, ကွၢ်လီၤဝဲ ဝဲထံၣ်လၢတၢ်လံၤမုၣ်တၢ်လံၤခွါတၢ်, ထံၣ်လၢတၢ်လံၤမုၣ်တၢ်ဝံၤလၢ အဖဲဘျဲၣ်မး လၢညါဒုးထံၣ်ဘၣ်တဘျီမုၢ် ပှၤဒီးမၤဝဲဟံးယၤဘျဲၣ်နၤ အဝဲအတၢ်လဲၤထီၣ်တုၤလီၤဒုး, ဒီးဖုသးပှၢ်ကွၢ်ဒီးယၤခီယၤခီ, ဖဲလဲၣ်နၤတၢ်လံၤမုၣ်တၢ်လံၤခွါ, တဲတဂ့ၤအီၤနသုခံဂၤ လၢညါနသုဟဲလၢသးအိၣ်န့ၣ်နီၤ, တၢ်တဲအီၤပှၤဖုဧၢ ပဟဲလၢနအိၣ်ဒုးန့ၢ်တၢ်လၢတဘျုးလါလါညါလံ. အဃိန့ၣ်ဒုး ပှၤတၢ်လီၤတိၢ်လီၤဆီဒုး ပဆိကမိၣ်ကဒါက့ၤကဲထီၣ်သးဒီးပှၤတမံၤနၤ လၢနတဲပှၤလၢညါလၢတၢ်ကိၢ်တၢ်ဂီၤလၢလါနွံလါန့ၣ်သု ဖုသးပှၢ်ကွၢ်အီၤဒီးယၤခီယၤခီ, ဖုသးပှၢ်သ့ၣ်ညါဆိဘၣ်ဝဲကလံ. ပှၤဖုသးပှၢ်န့ၣ် အိၣ်မးကနီၤကစုစု, တဘျီန့ၣ် ပှၤနီၢ်ဒါမါဝဲခံဂၤန့ၣ် ကွၢ်လီၤမဲာ်ယၤခီယၤခီဒီးတဲအီၤလဲၣ်ဒီးဖု, ဒီးနကွၢ်ဒီးသးမါဟဲဖဲဖျၢၣ်တၢ် နကနီၤနီၤကစုစုနဘၣ်မနုၤလီၤ. တၢ်တဲဝဲတၢ်ဖုသးပှၢ်တဂၤန့ၣ်ဒုး အဝဲတဲတၢ်မ့ၢ်တၢ်တီလီၤမး, တဲလိာ်တဲဃီတၢ်ယံာ်လီၤ ဖုသးပှၢ်န့ၣ် သ့ၣ်ညါတၢ်အနီၢ်အနီၢ်က့ဘၣ် တၢ်မ့ၢ်တဲမ့ၢ်က့လီၤ. ဖုသးပှၢ်န့ၣ် ပညိၣ်ဃာ်စုမုၢ်နံၤဖိန့ၣ်, ဖုလံၤမုၣ်, ဖ ဖုလံၤခွါဧၢ, တၢ်န့ၣ်တမ့ၢ်ပှၤကူပှၤကညီဘၣ်. တၢ်ဝံတၢ်နါလီၤ. အဝဲတဲဖုဝဲဒၣ်န့ၣ်ဒီး ပှၤဝၤသးပှ့ၤဒီး ပှၤဝၤယီၤတၢ်အံၤ ဖုဖုသးပှၢ်တၢ်န့ၣ် ပှၤသရၣ်ပျံၤသရၣ်စၢၤသရၣ်မိၢ်ဃိသးခံ ဖီၣ်ဖီၣ် အဝဲမၤဒၣ်ဖုသးပှၢ်န့ၣ် ဖုသးပှၢ်, ယမၤဒၢနဟးတဲယၤန့ၣ် မၤဒၣ်ဖုသးပှၢ်န့ၣ် ဖုသးပှၢ်န့ၣ် မဲပိာ်ခီဖျိဒီးကၠီဒီး တဘျီန့ၣ် အမါတဲအံၤ ပှၤဖုပှၢ်ဧၢ, ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံ. တဘျီဘျီန့ၣ် သုသ့ၣ်နီၣ်ဒီးမါဝဲဟဲန့ၣ်ခံ အဝၤဒုးက့ၤဒ်န့ၣ် တၢ်ပှ့ၤရၤမဲာ်လီၤဆဲးဘၣ်သၢပျၢ်န့ၣ် ကဒူးဒူးကဒဲးဒဲးတၢ် ဖုသးပှၢ်ကွၢ်ထွဲအဟံၣ်န့ၣ် ပှၤဖုသးပှၢ်ဂံၢ်ဝံၤမးဖိသးခံနၤဧၢ, ဟ့ၣ်အံၤ တၢ်အံၤဒုးပှၤနီၢ်ဒီးမါဝဲခံဂၤဒုး ကဘၣ်တၢ်နးတၢ်ဖှီၣ်တကးဘၣ်မဲာ်ညါန့ၣ် ကဘၣ်ဃုာ်ဒီးပှၤဒူဖိတဝီဖိလၢအဂၤလီၤ. နၤအံၤဒုး ယကဘၣ်မၤဒ်လဲၣ်, ယကဘၣ်တဲကျၢၤတဲကျီဒီးတဝီသးပှၢ်လၢအသု တၢ်အံၤဒုး မၤတသ့မၤတဘၣ်ဘၣ်. ဝဲတၢ်ဒၢဝဲဒၣ် ဖုသးပှၢ်န့ၣ်သ့ၣ်ညါဝဲမ့ၢ်နီၤ, ပှၤနီၢ်ဒီးမါဝဲခံဂၤန့ၣ် အဝဲဒၢဝဲတၢ်တဒၢန့ၣ် တမ့ၢ်လၢတၢ်ဂ့ၤတၢ်ဝါဘၣ်. အဝဲဒၢဝဲဒၣ်လၢ တၢ်ဝံတၢ်နါတၢ်အၢတၢ်သီနၤဧၢ. ဝဲတဘျီဘျီန့ၣ်န့ၣ် ဖုသးပှၢ်န့ၣ်အိၣ်တသီခံသီပူၤကွံာ်ဖဲန့ၣ် အဝဲမၢလီၤဝဲ ပှၤတဝီဖိလဲၤဟးဘၣ်လၢအအိၣ်လီၤဒုးဒီး အဝဲမၢလီၤဘၣ်ဝဲလၢတဝီသးပှၢ်န့ၣ်နီၤ, ပှၤနီၢ်ဒီးမါဝဲခံဂၤန့ၣ် တဝီသးပှၢ်န့ၣ် တဝီသးပှၢ်ဟဲက့ၤလီၤ. သ့ၣ်ညါသ့ၣ်ခီလိာ်သးဒီးဖုသးပှၢ်န့ၣ်မး ဟဲ ဖုသးပှၢ်တဲဝဲလၢတၢ်ဂ့ၢ်တၢ်ကျိၤန့ၣ် နံၤနူၤ နံၤနူၤ ဖုသးပှၢ်တဲအီၤကဲ, အဝဲဒုးနကဘၣ်က့ၤတဲ, နမ့ၢ်တဲမ့ၢ်န့ၢ်နန့ၢ် မ့ၢ်တန့ၢ်ဒုးမၤတသ့တဘၣ်ဘၣ် သုသ့ၣ်တၢ်ဃုထၢလီၤ. တၢ်ပိာ်မုၣ်ဖိန့ၣ် တၢ်လံၤမုၣ်တဂၤန့ၣ် တမ့ၢ်လၢအဝဲဒၢဝဲပှၤကူပှၤကညီဘၣ်, ဒၢဝဲတၢ်ဝံဒၢဝဲတၢ်နါ, တၢ်ဝံတၢ်နါတၢ်ယူၢ်တၢ်ပျဲၤတၢ်အၢတၢ်သီဟဲလီၤကဲထီၣ်သးလီၤ, အတၢ်ဟဲလိာ်ထီၣ်ဖးထီၣ်လီၤ. အဃိန့ၣ်ဒုး ခဲခဲဒုး ပမ့ၢ်ကူၣ်ဒုးကူၣ်န့ၣ်, အဃိန့ၣ်ဒီး ဒ်ပကူၣ်အီၤကန့ၢ်အဂီၢ်ဒုးန့ၣ် အဝဲအဟၢဖၢတဖျၢၣ်ဒုး ပကဘၣ်ဖှဲးထီၣ်က့ၤတၢ်လီၤ. ပကဘၣ်ဖှဲးလီၤ. ပဖှဲးအကစၢ်မ့ၢ်အဲၣ်ဝဲခီန့ၣ်န့ၣ် ပဖှဲးမ့ၢ်ဝံၤန့ၣ် အဖိန့ၣ်ပကထုးဒီး ပကဘၣ်မၤဒ်န့ၣ်လီၤ. ပမ့ၢ်တမၤ ပမ့ၢ်တကူၣ်ဆိလၢအဘီၣ်ခါဘၣ်ဒုးန့ၣ် တုၤလၢအိၣ်ဖျဲၣ်မ့ၢ်ဝံၤလီၤဒုး ပကူၣ်ဝဲတန့ၢ်လၢၤဘၣ်. ဝဲတဝီသးပှၢ်ကနၣ်တၢ်ဒုး ယဝဲကိးကနၣ် အ့ဟ့ၣ် ဖုမ့ၢ်နတဲလိာ်ကွဲတၢ်ဒုးမ့ၢ်ဘၣ်လီၤဖု, တၢ်န့ၣ်တမ့ၢ်အဖိသၣ်တၢ်လိာ်ကွဲဘၣ်တၢ်. ဖုသးပှၢ်တဲအီၤဖုလံ, တၢ်လၢယၤအံၤန့ၣ် တတဲလိာ်ကွဲတၢ်ဘၣ်, ဖုတဲတၢ်မ့ၢ်မးတၢ်ယတဲမ့ၢ်က့ၤလီၤ, နာ်က့နသုမ့ၢ်တနာ်သးဒုး သးမၤဆူၣ်မၤကၠီတသ့က့ၤဘၣ်. ဝဲတဘျီန့ၣ် တဝီသးပှၢ်န့ၣ် တၢ်တဲဝဲပှၤက့ၤလၢတဝီန့ၣ် က့ၤကွၢ်စူၤကွၢ်လဲၣ်န့ၣ် ပုၢ်ကွၢ်ပှၤနီၢ်ဒီးမါဝဲခံဂၤဒုး အတၢ်ဂၤမ့ၢ်ပှၤကူပှၤကညီမုၢ်ဆ့ၣ်မုၢ်ဂီၤလီၤ ဒီးနၤဒိၣ်ဒိၣ်တနၤဒိၣ်ဒိၣ်နၤ, တဝီသးပှၢ်မၤတသ့မၤတဘၣ်က့ၤဘၣ် တဘၣ်ဃးဒီးယၤဘၣ်ဝဲန့ၣ်စဲးစဲးဖိလီၤ. ပမ့ၢ်တဲလၢအဖုန့ၣ် ပှၢ်တပျ့ၤတပျ့ၤတပျ့ၤတုၤဝဲလၢခံဘၣ်ခါဘၣ်ဒီး အိၣ်ဖျဲၣ်ဝဲဖိန့ၣ် တုၤလၢအိၣ်ဖျဲၣ်ထီၣ်ဝဲအဖိတထံၣ်န့ၣ် ပှၢ်တၢ်မုၢ်ဘၣ်န့ၣ် ဟၢဖၢဆါဆူလံနၤဧၢနၤ ဆူဒီးဆူ ဆူဒီးဆူ ပှၢ် တပျ့ၤ တပျ့ၤတပျ့ၤန့ၣ်ဆူ အဖိလီၤဆူဒီးဆူန့ၣ် အဖိတလီၤဘၣ်နၤ အ့ဟ့နၤ ပှၢ်တၢ်မုၢ်ပှၢ်တဂၤန့ၣ် တၢ်တဲဝဲဖးပ့ၤညါက့ၤနီၤ ဆူဝဲအဖိန့ၣ်ထီၣ်ဘးယဲၢ်နၣ်ရံၣ် ဃုနၣ်ရံၣ်အတီၢ်ပူၤနၤ, ပှၤဆူပှၤဖိထီၣ်ဘးလၢအနၣ်ရံၣ်လီၤမးန့ၣ် နၤလံဒီးအဝဲပျၢ်ထွဲလၢယဲၢ်နၣ်ရံၣ် ဃုနၣ်ရံၣ်အတီၢ်ပူၤလီၤဒုး, ဘၣ်ဒီးဒုး အသးသမူကသီၣ်တဲာ်ဒုး ကစဲဘူးနဲဘုသးချံတဖျၢၣ်လီၤယဲၢ်, တုၤလၢဆူဝဲအဖိန့ၣ်နၤ တၢ်တဲဝဲတၢ်ဟဲလီၤဖဲတထံၣ်န့ၣ်, မ့ၢ်ဘၣ်ဃးလၢဂိၢ်စွဲလၢဖံမုၢ်ဖံသးပှၢ်မုၢ်ဂၤအိၣ်ဖဲန့ၣ် ခံဂၤသၢဂၤလၢကွၢ်ဝဲပှၤဖိသၣ်န့ၣ် ဟူ အဂၤတကျါဖဲန့ၣ်လီၤတီၢ်မး ပှၤသးပ့ၤနီၣ်လိာ်သးနၤဧၢ, ဝဲတၢ်ဒဲဝဲမ့မ့ၢ်လၢအဝဲအမါတဂၤန့ၣ် အိၣ်ဖျဲၣ်လီၤတဘျီဃီဒ်န့ၣ်, ပှၤဒ်သိးဒီးတၢ်ဆူးတၢ်ဆါလၢတူၢ်ဘၣ်ဝဲတရၢန့ၣ်န့ၣ် အတၢ်လီၤမၢ်သွါတဘျီဃီလီၤနၤဧၢ, တဘျီန့ၣ် အဝဲကွၢ်လီၤဝဲန့ၣ်ထံၣ်ဝဲအဖိန့ၣ် ထံၣ်လီၤဝဲအဖိတဂၤဒီးကစၢ်ကျီမံဧၢ, တၢ်တဲဝဲဆူၣ်ထီ ဆူၣ်တဘိတဘိတဖုဘၣ်သူပံလံ, တဲဝဲမဲာ်သးချံခံတိာ်န့ၣ် ပှၤအိၣ်ညီမးဂီၤအု ကလးဒၣ်လၢခိၣ်သးဃံလိာ်ခိၣ်တိခိၣ်သဒီကၠိန့ၣ် ခိၣ်တိသၣ်ဖဲန့ၣ်န့ၣ် အတၢ်အိၣ်ဒီးတၢ်လီၢ်တခါက့ၤ ဒ်သိးဒီးပှၤမဲာ်သးချံအလီၢ်လီၤ တၢ်မဲာ်သးဘံၣ်တံၢ်ဃာ်ဝဲနၤဧၢ အမါဂၤန့ၣ်ဖုး မၤဆၢဖုးတထံၣ်န့ၣ် ကိးပသူမးဧၢန့ၣ်, အဝဲဟဲက့ၤစံၣ်ဃီညါမး ကြီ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 န့ၣ် အဝဲ တၢ်တဲအီၤဒီးပှၤမုၢ်ပှၤဘၣ်မနုၤလီၤ, တဲဝဲနကွၢ်ဝဲထံၣ်ပှၤဖုပှၢ်ဧၢ, လၢကွၢ်ဝဲထံၣ်ကစၢ်ကျီမံဧၢ, အဖိတဂၤဒၣ်တၢ်တဂၤလၢပှၤကူပှၤကညီပှၤဖိသၣ်ဧၢ အတၢ်ဂၤလၢပှၤသးပှၢ်ဘ့ၣ်သွံနါသွံလံ အတၢ်ဒုးကနဲပှၤဖိသၣ်န့ၣ်နဲပှၤဖိသၣ်လီၤ တၢ်မ့ၢ်သးန့ၣ် တၢ်ဘ့ၣ်သွံနါသွံနၤဧၢ, မ့မ့ၢ်လၢဖံဂိၢ်စွဲဖဲန့ၣ် တဂၤခံဂၤတၢ်လဲၤခီဖျိလီၤဒုး ကွၢ်လီၤဝဲတဘျီဃီဒီး တယာ်ဝဲဘၣ်လီၤလီၤနၤ, ဝဲတယာ်ဝဲဘၣ်လီၤဒုး မၤဘူးဝဲတဘူးလၢၤဒီး ဟဲအံၤလီၤက့ၤအီၣ်ပှၤမိၢ်န့ၣ် သ့ၣ်ကွံသ့ၣ်ခိးဝံၤ သ့ၣ်ညါတၢ်ဘျုးတၢ်ဖှိၣ်လၢၤဘၣ်, သ့ၣ်ညါနိၣ်တဲာ်ခံဖ့ဖးလၢၤဘၣ်နၤ, က့ၤညါဖီဖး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 ဒီး က့ၤခံဒၢလီၤ. တဘ့ၣ်အဝဲန့ၣ် တဝီသးပှၢ်တၢ်မၤနာ်က့န့ၣ် ဟဲကွၢ်အံၤလီၤ. တဝီသးပှၢ်ဒီးကွၢ်တၢ်ယၤခီယၤခီနၤဝံၤ, ပှၤဖိတဂၤလီၤလးဒီး ပှၤကူပှၤကညီအိၣ်ဖျဲၣ်လီၤ ပှၤဘ့ၣ်ဘျ့ကုဘျ့ဒီး အဝဲပလၢ်ထွံပသံးဘ့ၣ်သွံၣ်ထံသွံၣ်, တတဲဝဲယံၤဘၣ်. လၢန့ၣ်ခံဂၤဒီးတၢ်ဧၢ မၤတသ့တဘၣ်ဘၣ်ဒၣ် ပှၤမုၣ်ပှၢ်ဧၢ တၢ်ဖိဝဲ, နာ်က့ပှၤဂ့ၤဘၣ်ဒၢပသံအီၤတၢ်သီပှဲၤန့ၣ် နံၤပှဲၤန့ၣ် ထီၣ်ဘးလၢအလါပှဲၤန့ၣ်ဒုး မ့ၢ်ကမၤသံကါဒုး နိသဲခုလီၤ. တဘျီန့ၣ် သုသ့ၣ်တနၢ်ဘိဝါခံဂၤန့ၣ် လီၤဝဲလၢကကွၢ်ဝဲအဖိန့ၣ်, ဒီးဒုးပှၤတဲဒုးပှၤတတဲနီတဂၤကံဘၣ်, တၢ်သုသ့ၣ်ဒၣ်တဲဝဲကဲဝဲကဆၣ်ဖိမး, ပှၤမၤတဘၣ် ပှၤကိးကၠီမၤကၠီဖဲန့ၣ် ပှၤက့ၤ ပှၤက့ၤဝံၤအလီၢ်ခံန့ၣ် တၢ်တဲဝဲပှၤပှၤဟးတဲဝဲတၢ်ဂ့ၢ်တၢ်ကျိၤန့ၣ်, ကယဲၢ်မ့ၢ်ပှၤကညီလၢတဲဝဲဒၣ်တၢ်ဂ့ၢ်တၢ်ကျိၤတရၢန့ၣ် တၢ်တဲဝဲမုၢ်နၤခီန့ၣ် ပှၤမံမီၢ်အၢပျီၢ်သီအၢန့ၣ်, မံမီၢ်အၢပျီၢ်သီအၢမးတုၤဒၣ်လဲာ်လၢပှၤတဝီဖဲန့ၣ်တဖျၢၣ်ခံဖျၢၣ်န့ၣ်, ပှၤဟံၣ်ခိၣ်ဖဲန့ၣ်တဖျၢၣ်ခံဖျၢၣ်န့ၣ် ဘၣ်ပျီလၢတၢ်လီၢ်ဂၤလီၤ. မ့ၢ်တပျီဘၣ်န့ၣ် အိၣ်ဝဲန့ၣ် မံမီၢ်ထီၣ်ကိးမုၢ်ဟါလီၤ. မ့ၢ်မံမီၢ်ထီၣ်ကိးမုၢ်ဟါန့ၣ် လဲၤလၢဖုသးပှၢ်အအိၣ်န့ၣ်, ဖုသးပှၢ်န့ၣ် မၤန့ၢ်အီၤဘျါယံၤလီၤ. ဘၣ်ဆၣ်သနာ်က့ဒီး ပှၤဒူဖိတဝီဖိလၢနီၢ် မ့ၢ်လဲၤဝဲလၢဖုသးပှၢ်ဖုသရၣ်တဂၤန့ၣ်အအိၣ်န့ၣ်သု, ပှၤတၢ်တဲဝဲဖုသးပှၢ်ဖုသရၣ်န့ၣ် တဲပလီၢ်ဝဲဒၣ်ပှၤဒူဖိတဝီဖိတရၢန့ၣ်, တဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဖုဒုးအိၣ်လၢ ယံၤတဖုမံမီၢ်ဖုပျီၢ်သီအၢဒၣ်တမုာ်ဘၣ်. နသုအိၣ်ဖဲဒူဖိသဝီဖဲန့ၣ်, နသုကပာ်ဒ့ၣ်ပာ်ကမၣ်လၢပှၤနီၢ်ဒါမီဘၣ်ခံဂၤန့ၣ်ဒုး နသုပာ်ဒ့ၣ်ပာ်ကမၣ်တသ့က့ဘၣ်. ကဲဝဲဒၣ်ပှၤဟီၣ်ခိၣ်ဖိ, ပှၤကညီန့ၣ် တပူၤဒီးတၢ်ကမၣ်တၢ်ဒဲးတိၣ်ဒဲးဘးဘၣ်, မူခိၣ်တပူၤဒီးတၢ်အၢ ပှၤကညီတပူၤဒီးတၢ်ကမၣ်ဘၣ်. အဃိန့ၣ်ဒီး နသုန့ၣ်ခီ ကဘၣ်အိၣ်ပလီၢ်ပဒီနသုသး, မ့ၢ်လၢဖုဒုးပှၤဖုတူၢ်ဘၣ်တၢ်တမုာ်က့ဘၣ်နၤဧၢ. တၢ်တဲဝဲဖုသးပှၢ်တဂၤန့ၣ် မၤသးသးပှၢ်ဖးဒိၣ်လံ, ဃ့ၢ်တကဲဟးတကဲအါအါလၢၤဘၣ်, တၢ်မဲာ်သးဒ်နကွၢ်ဒုးအီၣ်မ့ၤအီထံဒုးဖှံကၠီလီၤတက့ၢ်လီၤ. တဘျီန့ၣ်ဒီး ပမ့ၢ်တဲလၢအဖုန့ၣ် ပှၤဒူဖိတဝီဖိန့ၣ်နီၢ် ဆၢဆၢဆၢန့ၣ်လဲၤဝဲတဘျီ, မ့ၢ်လဲၤန့ၣ်လဲၤဝဲခံဒၢးသၢဒၢး ခံဒၢးသၢဒၢးန့ၣ်, နီၢ်လၢမံမီၢ်အၢပျီၢ်သီအၢတၢ်တကျါန့ၣ်, ဒီးတၢ်တဲဝဲပှၤ ပမ့ၢ်တဲလၢအဖုန့ၣ် တဲတသ့လၢၤဘၣ်, မ့ၢ်တဲလၢတၢ်ပိာ်မုၣ်ဖိ အတၢ်န့ၣ်အဖိန့ၣ် ကဲဝဲဒၣ်ပှၤတၢ်သးပှၢ် အဖိန့ၣ်တၢ်ကဲဒၣ်ပိာ်မုၣ်နၤဧၢ. ပှၤနီၢ်ဒါမီဝဲခံဂၤန့ၣ်ဒီး ကွၢ်လုၢ်ထီၣ်ဝဲအဖိမုၣ်ဖဲန့ၣ် ကွၢ်ဝဲန့ၣ်တလါဝံၤတလါ တလါဝံၤတလါနၤ, စှၤနံၤစှၤလါလီၤဒီး ပှၤတဲလိာ်သးဖဲလဲၣ်ပှၤ ဖုပှၢ် ပဖိမုၣ်တဂၤအံၤ ပှၤလီၤတိၢ်လီၤလးတၢ်က့ၤ, အအံၤဒုးပတကးလၢညီအဃဲဘၣ်, ပှၤဂုၤပှၤဂၤကမီက့ၤ ပှၤမီလဲၤပတၢ်အိၣ်မူပတကၠီၣ်ဘၣ် ပှၤဖိဒံဖိသၣ်နၤ ကၢအံၤနီတဘျီဒီး, အဃိန့ၣ်ကဲ ပကကွၢ်ထံ မ့ၢ်ဂ့ၤဒီးဂ့ၤဒၣ်ပဝဲ မ့ၢ်အၢဒီးအၢဒၣ်ပဝဲ မ့ၢ်မူဒီးမူဒၣ်ပဝဲ မ့ၢ်သံဒီးသံဒၣ်ပဝဲလီၤ. မၤတသ့မၤတဘၣ်ဘၣ်. တဘျီန့ၣ် ပမ့ၢ်တဲလၢအဖုန့ၣ် သုသ့ၣ်နီၢ်ဒါမီဝဲခံဂၤန့ၣ် ကွၢ်လၢမ့ၢ်ယၤခီယၤခီ ဟၢ အအံၤဒုးမၤတသ့တဘၣ်ဘၣ်, ဖိမုၣ်တဂၤဒုးဘၣ်ကွၢ်နမံၤလၢ အဝဲလၢလါနွံလါလီၤ, လါနွံလါဒီးလါနွံလါန့ၣ်, တဘျီန့ၣ် ပမ့ၢ်တဲလၢအဖုန့ၣ် တဲတသ့လၢၤဘၣ်, တၢ်ဆၢကတီၢ်န့ၣ် လဲၤတရံးသဲး တနံၤဝံၤတနံၤ တလါဝံၤတလါ တနွံဝံၤတနွံ တသီဝံၤတသီ ပှၤကွၢ်လုၢ်ထီၣ်ဝဲအဖိတဂၤန့ၣ် တၢ်တဲဝဲထီၣ်ဘးဖဲန့ၣ်တနံၤတနံၤဘျဲၣ်ဘျဲၣ်နၤ, ပှၤတုၤလၢအဖိမုၣ်တဂၤန့ၣ် အိၣ်လၢတနံၤတနံၤဘျဲၣ်ဘျဲၣ်လီၤဒီး ပှၤတၢ်တဲဝဲနီၢ်ဒုးဖဲဒိၣ်ဒီးဖးဒိၣ်ညါက့ၤ အဃိန့ၣ်ဒီး အတၢ်န့ၣ်ပှၤဘ့ၣ်သွံၣ်ကုသွံၣ် ဒ်သိးဒီးပှၤသးပှၢ်ပိာ်စၢ်လီၤ, အဆူၣ်န့ၣ်ပှၤတၢ်ထီဖးထီဖိညါက့ၤနၤဧၢ, ဒ်သိးလၢ မ့ၢ်ဘၣ်လၢလါသံလါပှဲၤန့ၣ် အသုသ့ၣ်န့ၣ် တၢ်တဲဝဲပှၤလၢတဝီတဖျၢၣ်နၢ်ဖိန့ၣ် ပှၤဟးထီၣ်ဟးလီၤတဘူၣ်ဘၣ်နၤဧၢ, ပှၤမ့ၢ်ဟးထီၣ်ဟးလီၤန့ၣ် တၢ်တဲဝဲပှၤတၢ်ကကိးပှၤခိၣ်ဒဲး ပှၤမဲာ်တၢ်ခးပာ်အုၣ်ပှၤညီ တကးဘၣ်မဲာ်ညါန့ၣ် ပှၤမ့မ့ၢ်လၢပှၤနီၢ်ဒါမီဝဲခံဂၤနၤဒၢးန့ၣ် ဒၢးကပိာ်ဒၢးကပၤဒၢးခိၣ်ဒၢးဃၢၤန့ၣ် ပှၤလဲၤဘူးဘူးဘၣ်နၤဧၢ, မ့ၢ်ဘၣ်လၢလါဒိၣ်လါပှဲၤန့ၣ် မ့ၢ်လဲၤန့ၣ် ပှၤထံၣ်ဝဲတၢ်ဖးသီဖးဒိၣ်တဒုနၤ ပှၤဒူဖိတဝီဖိကတၢၢ်, တၢ်မ့ၢ်သးဒီးပှၤတဲဝဲအဂ့ၢ်တဘူၣ်ဘၣ် ပဘၣ်ကွၢ်တဘျီလီၤ. ပှၤမ့ၢ်တၢထီၣ်ယၢၤထီၣ်တကဲးဖိန့ၣ် မုၢ်နၤခီပှၤမံမီၢ်ဘၣ်လံ, ပှၤမံမီၢ်လၢတၢ်သူသူန့ၣ် ဟဲကဲပှၤကိးန့ၣ် တဲတသ့လၢၤဘၣ်နၤ ပှၤဖိဒံဖိသၣ်လၢမ့ၢ်တဲဘၣ်ဂ့ၢ်တကဲးတမှဲ ဖဲနၢ်နံၣ် 10 10 ဘျဲၣ်တရၢန့ၣ်မးနီၤ တၢ်တဲဝဲဝံဃ့ၢ်ကလါဘၣ် ကွဲန့ၢ်က့ၤအဝံကလါလဲၣ်ကၠီ, အဃိန့ၣ်ဒီးသုသ့ၣ်နီၢ်ဒါမီဝဲခံဂၤန့ၣ် ပှၤတဲဘူးအသုသ့ၣ်နီၢ်ဂၤန့ၣ် ဒီးအိၣ်ဝဲန့ၣ်ယံာ်ထီၣ် ယံာ်ထီၣ် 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 တၢ်ဆၢကတီၢ်န့ၣ်လၢတရံးသးတနံၤဝံၤတနံၤ တလါဝံၤတလါ တနံၤဝံၤတလါဝံၤတလါ ပှၤတုၤမးလၢတၢ်ဖိသၣ်ပိာ်မုၣ်ဖိတဂၤန့ၣ် အိၣ်ဝဲ 12 နံၣ်နၤ, တုၤလၢ 12 နံၣ်ဒုး တၢ်တဲဝဲပှၤနကွၢ်ဒိၣ်တၢ်နီၢ်မိၢ်ပှၢ်သ့ၣ် ဒ်သိးဒီးပှၤညါဘီၣ်ပှၤဖိသၣ် 12 နံၣ်တဂၤလီၤ. တၢ်မ့ၢ်သးနမ့ၢ်ကွၢ်လၢအဖံးအဘ့ၣ် အဖံးအညၣ်န့ၣ် တၢ်န့ၣ်တၢ်တဲဝဲဒၣ် ဟၢ အတၢ်ဒုးဘၣ်လၢနံၣ်ဒီကယၤလံအသု, ဒီးလၢအခိၣ်သးဃံတဖျၢၣ်န့ၣ် တၢ်အိၣ်ဒၣ်မဲာ်သးချံဖဲန့ၣ်တဖျၢၣ်က့ၤ, တၢ်မဲာ်သးမဲာ်သးချံတဖျၢၣ်န့ၣ် တၢ်တဲဝဲဝဲတအိးထီၣ်သးနီတဘျီဘၣ်, ပ့ၤဝဲလီၤ, ကအိးထီၣ်သးဃုဂၤသု. ဝဲတၢ်တဲဝဲဘၣ်တနံၤတခီန့ၣ်, ဘၣ်တနံၤတခီန့ၣ် လၢတဝီပူၤန့ၣ်အိၣ်ကဒီးလၢပှၤအီသံးမုၣ်ဖဲန့ၣ်ခံဂၤက့ၤ, ဝဲပူၤဖဲလဲၣ်တဖျၢၣ်လဲၣ် အိၣ်ဒီးပှၤအီသံးမုၣ်မၤမၤနၤ, ဝဲအိၣ်ဒၣ်ဒီးပှၤဒီသကိးဖဲန့ၣ်ခံဂၤနၤ, ပှၤဒီသကိးဖဲန့ၣ်ခံဂၤန့ၣ် တၢ်တဲဝဲတဲတသ့လၢၤဘၣ်, အီသံးမုၣ်ယံၤလီၤနၤဧၢ, မ့ၢ်အီသံးနၤဝဲလဲၤအီဝဲလၢ ဝၤဘှ့ဖိကျါ, လဲၤအီဝဲလၢတကွံကျါလၢပှၢ်ပူၤ, ဟဲက့ၤလီၤ အဝဲမၤဘၣ်ယၤန့ၣ် တၢ်တနံၤန့ၣ်ဘၣ်လၢ လါဒိၣ်နၤဧၢ, လါဒိၣ်န့ၣ်လါန့ၣ်ကပီၤလီၤလၢ မူခိၣ်န့ၣ်လါဆိကျါနၤ, ဝဲတၢ်ဘၣ်လၢလါဒိၣ်န့ၣ် တၢ်တဲဝဲပှၢ်တဲတသ့လၢၤဘၣ်, သုသ့ၣ်ဒီသကိးခံဂၤန့ၣ် လဲၤအီဝဲသံးလၢပှၢ်ပူၤနၤ, လဲၤအီဝဲသံးလၢပှၢ်ပူၤဒ်တမ့ၢ်လၢပှၢ်ယီၤပူၤဘၣ်, ဖဲန့ၣ်တဝီဃၢၤ ပကစံၣ်တဲၤမးလၢပှၢ်တဝီဃၢၤလီၤဒုး ဒီးမ့ၢ်အီဒီးမ့ၢ်သီၣ်ကထူၣ်ကထီနာ်က့ ပှၤတနၢ်ဟူနၢ်ဘှ့ဘၣ်န့ၣ်မး အသုသ့ၣ်န့ၣ်ဆိကမိၣ်ဝဲဒ်န့ၣ် ဒီးလဲၤအီသံးအလီၢ်တတီၤန့ၣ်, တ့ထီၣ်ဝဲဒီးလီၢ်ဆ့ၣ်နီၤဖိကၢ်နၤက့ၤလီၤ. သုသ့ၣ်န့ၣ် ပှၢ်ဘိတခွဲးနၤ ဘိတခွဲးယၤ ဘိတခွဲးနၤ ဘိ, ဘိဘိဘိတဘံၣ်အဃိန့ၣ်လၢ အယံၤန့ၣ်တၢ်ဟဲယီၢ်သံးလီၤသီတခါနၤဧၢနၤ ပြဲးပြး, ပြဲးပြးနၤ, တၢ်ဟဲဘူၣ်ထီၣ် ဘူၣ်ထီၣ် လဲၤခွါ တၢ်မနုၤသီၣ်လီၤ, တဲတကတၢၢ်ဒီး ကွၢ်လၢလီၢ်ခံဒီး အဝဲထံၣ်ဝဲလၢတၢ်ပိာ်မုၣ်တဂၤနၤဧၢ, အဝဲထံၣ်ဝဲတၢ်ပိာ်မုၣ်တဂၤန့ၣ် တၢ်တဲဝဲခိၣ်သးဃံဆူၣ် ပှၤတဖုဘၣ်, သီၣ်ဒီးဆ့ကၤန့ၣ် ဝါဒီဘ့ၣ်လီၤနၤဧၢ, တဘျီန့ၣ်ဒီး မတၤဂၤလီၤ, မတၤဂၤလီၤ, ကွၢ်လံနၤ မဲာ်သူမဲာ်သးတဖျါ ကၠီသူကၠီဝါမတၤလီၤ, ကွၢ်ဒံး အတၢ်ကိးဒီးမဲာ်သးဒ်န့ၣ် ပှ့ၢ်ဖှံတလးဧၢ, အဝဲထံၣ်ဝဲလၢတၢ်ပိာ်မုၣ်ဖိတဂၤန့ၣ်နၤဧၢ, အဝဲထံၣ်ဝဲလၢလါနွံလါနၤဧၢ, ဝဲတဘျီန့ၣ် သုသ့ၣ်ဒီသကိးခံန့ၣ်ခံဂၤန့ၣ် အဂုၤလီၤမးလီၢ်ခံရီၣ်မဲာ်တပှၢ်တလၢာ်ကၠီဒီး, ဖျီဒီး တၢ်ဖိဒိၣ်မုၣ်, ဒ့မုၣ်, နတၢ်န့ၣ် ဖိဒိၣ်မုၣ် နတၢ်န့ၣ်တံၤတဲ ဖျီမုၣ်, ဒီးနတၢ်န့ၣ် နမၤတုၤလၢခံမုၢ်နၤ လၢ 6 နၣ်ရံၣ် 7 နၣ်ရံၣ် နတၢ်န့ၣ် နဟဲမၤမနုၤဖဲလီၤ. တၢ်ပိာ်မုၣ်ဖိန့ၣ်နၤ ဟ့ ဖါတံၢ်, နသုခံဂၤ နသုဟဲအီသံးလၢ တဝီဃၢၤထံးကါအံၤ, တကွၢ်သုဒ်တဘျုးဘျီလံမုၢ်, တမံၤဂ့ၤတမံၤဂ့ၤဒီး မ့ၢ်ယကဟဲအီနသုကျါတဂၤ နသုအဲၣ်ယၤနၤ နဒီးတဲတက့ၢ်အီၤ, နဟဲအီသံးလၢပကျါပတအဲၣ်မ့ၢ်ဘၣ်ပအဲၣ်, နတၢ်န့ၣ်နဖိသၣ်နအီသံး နမိၢ်နပၢ်တတီၢ်ဖုးလၢပှၤဝဲ, သးမိၢ်သးပၢ်န့ၣ်တဘၣ်နီတမံၤဘၣ်, တၢ်တဲဝဲပှၤကညီလၢညါလၢပျၢၤဒ်သိးဖိဒံဖိသၣ်နာ်က့န့ၣ် တခွဲးဖိခံခွဲးဖိန့ၣ် ပှၤဒုးအီဝဲယံၤလီၤ. အတၢ်ဒီးဖိဒိၣ်မုၣ် မ့ၢ်ကန့ၣ်ဆ့ၣ်နီၤဆ့ၣ်နီၤ တၢ်တဲဝဲတၢ်ဒီတကိးဖဲန့ၣ်ခံဂၤဒ်ပှၢ်ဒ်တပှၢ်ဒ်ယံၤဘၣ်နီၤ, အသုသ့ၣ်ဒ်ဒ်သိးလၢအိၣ်ဒီးအဖိန့ၣ်တဂၤခံဂၤလံ ထီၣ်ပှၢ်လၢာ်လံမး, အသးဒ်နုၤကဘၣ်လၢ 25, 26 ဖဲန့ၣ်လီၤ. တၢ်လဲၤဆ့ၣ်နီၤအီဝဲသံးလၢအကျါနၤ, အတၢ်လဲၤဆ့ၣ်နီၤအီလၢသံးလၢန့ၣ် ဘိလီၤန့ၢ်ဝဲတကဲးဖိတကဲးဖိလီၤ. ဒွးဝဲဒုးတၢ်ပာ်ဝဲဒ်သိးဖိဒိၣ်ကၢ်လံက့ၤလီၤ. ဝဲလဲၤဒုးအီဝဲတကဲးဖိ တကဲးဖိလီၤဒုးပှၤယံာ်လီၤတၢ်ဒူထီၣ်, တၢ်အံၤ နသုခံဂၤဒီးဖဲလဲၣ်နၤ, ဘိလီၤသံးဒီးဘိလီၤမ့ၢ်အါသု ဝဲဃ့အီသံးဒူဘျံနၤဧၢ, တဘျီန့ၣ် ပှၤတပျ့ၤတပျ့ၤအီအီသံးသံးလၢ တုၤလၢသံးလီၤဒုးပှၤတၢ်ပိာ်မုၣ်န့ၣ်န့ၣ်လံနၤ သုသ့ၣ်ဒီသကိးခံဂၤန့ၣ် တၢ်ဒုးဘၣ်တၢၢ်လၢသုနၤ တၢ်ပိာ်မုၣ်တဂၤအီအီသံးဒီးပှၤနံၤထီၣ်ဖုး ကလၤကျီမံ နၢ်ဟူလၢအဂ့ၢ်တပိာ်မုၣ်အါဘၣ်နၤ တၢ်ဘၣ်တၢၢ်ဟးသုနၤ, တဲတကတၢၢ်ဒီး တၢ်ပိာ်မုၣ်ဖိတဂၤန့ၣ် ယူတဲအံၤမးသုသ့ၣ် ကၠုဒ့ခံဂၤန့ၣ် ဆ့ၣ်နီၤ, ဆ့ၣ်နီၤလီၤခဲတဘျီဃီ, တဘျီန့ၣ် တၢ်ပိာ်မုၣ်ဖိတဂၤန့ၣ် တၢ်ကွၢ်ထီၣ်သုသ့ၣ်မဲာ်န့ၣ် တဘျီန့ၣ် ကွၢ်ဝဲန့ၣ် ပှၢ်ဖုး မၤဆၢဖုးနၤဧၢ, ဒီးတၢ်လၢနဂီၢ်ဘၣ်ဃီဒ်တၢ်လီၤပျံၤဘၣ်ကၠီလံဒီး အဝဲတၢ်အံၤဖုးအမဲာ်သးချံန့ၣ် အတၢ်တဘျီညါတၢ်ကပီၤထီၣ်သၢဖျၢၣ်နၤဧၢ အတၢ်အိၣ်လၢအခိၣ်ကဒိပှၢ်တဖျၢၣ်န့ၣ်, အခိၣ်ကဒိပှၢ်လၢနၤတၢ်အိၣ်ညါမးဂီၤအု ကလးတတဲတသ့လၢၤဘၣ်. တဘျီန့ၣ် သုသ့ၣ်ခံန့ၣ်ခံဂၤန့ၣ် ပှၢ်ထံၣ်ဖုးဝဲဒ်န့ၣ်, နကစံးလီၤဒီး ကစံးတန့ၢ်ဘၣ်နၤဧၢ ဒီးတၢ်ဖိသၣ်တဂၤဂ့ၢ်ဆိၣ်ပျံၤဒီးတၢ်ယူတဲဖုးဝဲဒ်န့ၣ်, နဘုကၠီ တလီၤဆီဒီးထိၣ်ဘၣ်ဒီးကစဲဘၣ်. တဘျီန့ၣ် တၢ်ပိာ်မုၣ်ဖိတဂၤန့ၣ် အမဲာ်သးချံန့ၣ် လၢအဂီၤတဖျၢၣ်န့ၣ်သု အတၢ်ဟဲထီၣ်လၢခိၣ်နၤ, အမဲာ်သးချံဂီၤဂီၤတဖျၢၣ်န့ၣ် ဟဲထီၣ်လၢခိၣ်ဒ်န့ၣ်, ဟဲယူၤဒ်န့ၣ် ပှၢ်တၢ်တဲဝဲတၢ်ဝးလီၤဝဲလၢပှၤတဂၤနၤကိာ်ပူၤန့ၣ်, ပှၤဖဲန့ၣ်တဂၤနၤကိာ်ပူၤန့ၣ်, အတၢ်ဝးလီၤဖဲနၤကိာ်ပူၤန့ၣ် ဝးတၢ်သီၣ်ညါ ခြီခး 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 တလီၤဆီဒီးပှၤမဲာ်သးချံဖျၢၣ်န့ၣ် အိၣ်ဒီးအစုအခီၣ်ဟးဘီကၢ်ပှၤပှ့ၤပှၤကဖုယံၤဘၣ်. သီၣ်ညါ ခြီခး ခြီခး လၢတဂၤကိာ်ပသူညါ ရံလီၤဖဲန့ၣ်တဂၤ, ကိးကိးပသူ ရၤအ့လီၤဖဲန့ၣ်ခံဂၤဒဲးန့ၣ်, ပှၤမဲာ်သးချံတဖျၢၣ်န့ၣ် တၢ်တဲဝဲပှၤဘၣ်ဒီးအတၢ်န့ၣ်တၢ်ဝံတၢ်နါသူၣ်အသးအီၤဖဲန့ၣ်သု, တုၤလၢ ရ့လီၤဖဲန့ၣ်ဝံၤလီၤဒ်န့ၣ်, ဒ်သိးလၢအကိာ်ပူၤသ့ၣ်န့ၣ် တၢ်တဲဝဲပှ့ၤအတၢ်အိၣ်ဃ့မးဘဲတဲညဲ, ဒ်သိးဒီးပှၤကညီလၢအသွံၣ်တအိၣ်အသွ့တအိၣ်ဘၣ်န့ၣ် အတၢ်အိၣ်မးဝါပဲလဲၣ် တဘျီဖိဒီးတၢ်မဲာ်သးချံဒိၣ်န့ၣ် ဟဲက့ၤထီၣ်န့ၣ်ဂီၤအု လၢန့ၣ် ပှၤကဲမၤထဲန့ၣ်တၢ်သွံၣ်တၢ်သွ့တဖျၢၣ်န့ၣ် အက့ၤဝးလီၤက့ၤလၢမဲာ်သးချံပူၤလၢအခိၣ်ကဒိပှၤဖဲန့ၣ်ဒီး ကးပံာ်သးဃဲ ဘံၣ်တံၢ်အသးဝံၤလီၤဒ်ဒီး တၢ်ပိာ်မုၣ်ဖိတဂၤန့ၣ် ဂဲၤဆၢထၢၣ်ဒီးက့ၤဝဲလၢလီၢ်ခံန့ၣ် က့ၤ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 တုၤလၢအဒၢးန့ၣ် က့ၤတုၤလၢအဒၢးက့ၤထီၣ်ဃီလီၤဒုး က့ၤလီၤတုၤလၢအလီၢ်လီၤဒုး မိၢ်ပၢ်က ဖဲလဲၣ်ဖိမုၣ်ဒိၣ် နတၢ်န့ၣ်နလဲၤပလီၢ်ပာ်ဒီး နတဲမ့ၢ်မုၢ်ကီၢ်န့ၣ် ကလဲၤထီၣ်တၢ်ဟးလီၤဒီး နကလဲၤထီၣ်တၢ်လီၢ်ခံဒီး နလဲၤယံာ်ဒီးလီၤ. အကွၢ်အၢ တၢ်တဲအီၤမိၢ်ပၢ်ဧၢ, တၢ်သးမၤတပ့ၢ်ကဲ သးဟၢဖၢဆါဒီး မိၢ်ပၢ်ဟီန့ၣ်တဆိကမိၣ်ဆိကမးနီတမံၤက့ဘၣ်. ပှၤပမ့ၢ်တဲလၢအဖုၣ်န့ၣ် အိၣ်ဝဲဖဲန့ၣ်တသီနၤ, တသီန့ၣ်တုၤလၢ မုၢ်ဟါ မုၢ်ဘၣ်လီၤကဒီးတဟါနၤ, မုၢ်ဘၣ်လီၤကဒီးတဟါဖဲန့ၣ် ပှၤဒူဖိတဝီဖိလဲၤထံၣ်ဝဲဒ်နၤ ပှၤအီသံးဖိဖဲန့ၣ်ခံဂၤနၤ လီၤမၢ်ဒီနံၤမ့ၢ်လဲၤဖဲလဲၣ်နၤ, ပှၤလဲၤဃုဃုပှၤထံၣ်လၢအီသံး ရ့လီၤဖဲန့ၣ်ခံဂၤန့ၣ် မ့ၢ်ပှၤကတၢၢ်လံနၤ, ပှၤသီၣ်မၤဝံၤလံလံဝါလၢလၢန့ၣ်, မ့ၢ်လၢဒံၣ်ဖိဖိမါန့ၣ် လဲၤကွၢ်ထံၣ်န့ၣ် ပှၤဟီၣ်ဆံးလီၤကဲမဲာ်ထံန့ၣ် မၤသ့မၤဘၣ်လၢ တဘျီန့ၣ် တၢ်တဲဝဲပှၤဒူဖိတဝီဖိတရၢန့ၣ် သ့ၣ်ညါဝဲလံ, တၢ်မၤဝဲဒုးကဘၣ်မ့ၢ်ဒၣ်ပှၤနီၢ် ဒီမါဝၤခံဂၤန့ၣ် မၤအ့ၣ် တတဲဝဲဒံးဘၣ်, အဂၤတကျါတဲ တဲလၢတဂ့ၤ တဲလၢတဂ့ၤ တဲတဂ့ၤ ပကမံမီၢ်ပျီသီအၢတၢ်ဒီး ပှၤတတဲဝဲလၢၤဒီး ပှၤတဲဝဲတဘူးလၢၤနၤ, ပဘၣ်လဲၤမၤဂ့ၤမၤဝါက့ၤ ပှၤအီသံးဖိဖဲန့ၣ်ခံဂၤန့ၣ်, အဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်န့ၣ်နၤ ပှၤတဲတသ့လၢၤဘၣ်, ဝဲဖဲန့ၣ်တနံၤဝံၤတနံၤ တသီဝံၤတသီနၤ, အိၣ်တလါဝံၤတလါ တလါဝံၤတလါန့ၣ်, အဝဲတဘျီန့ၣ် တၢ်တနၤန့ၣ်ကဘၣ်ဒီးလၢ လါသံယ့ၣ် တဲဝဲ, ပှၤလါသံတမ့ၢ်ခါဘၣ်လၢလါသံဘၣ်မး တၢ်မ့ၢ်သးလါတကပီၤဘၣ်ဒီး ပှၤကိးဝဲလၢလါသံလီၤ, လါန့ၣ်တကပီၤလၢၤဘၣ် ပှၤဒူဖိတဝီဖိန့ၣ် ဒၢးတဖျၢၣ်န့ၣ် ဒွဲၣ်မး ဆိခံန့ၣ်တခံခံခံ, ဒၢးတဖျၢၣ်န့ၣ် ဆိမးဒိ ဆိခံန့ၣ်တခံခံခံန့ၣ်, ဒီးတၢ်တဲဖဲန့ၣ်န့ၣ် အိၣ်ဒီးဒၢးဖိဖဲန့ၣ်တဖျၢၣ်က့, ဒၢးတဖျၢၣ်န့ၣ် အိၣ်ဒီးပှၤဒီပုၢ်ဝဲၢ်ခံဂၤက့, ဒီးပှၤဒီပုၢ်ဝဲၢ်ခံဂၤန့ၣ် ပှၤဒ်သိးလၢအမိၢ်အပၢ်ဃီန့ၣ် တၢ်လဲၤမံလၢခုနၤဧၢ, ပှၤဒီပုၢ်ဝဲၢ်ခံဂၤန့ၣ် ပိာ်ခွါဖိ, ပှၤဒီပုၢ်ဝဲၢ်ခံဂၤန့ၣ် ကဘၣ်လၢ 17 နံၣ်တဂၤ 18 နံၣ် 19 နံၣ်တဂၤဖဲန့ၣ် အဃိန့ၣ်ဒီး အသုသ့ၣ်န့ၣ်မံဝဲလၢသးလၢ်ပူၤနၤ, မံဝဲလၢသးလၢ်ပူၤန့ၣ် ကးပံာ်အခံကနၤလီၤ. အဝဲကဘၣ်ဖဲန့ၣ် 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်န့ၣ် နဒ်သိးအဝဲဆိခံလၢအဒၢးမဲာ်ညါတခံန့ၣ်သု, အတၢ်လီၤပံာ်ညါမးဖူ တဘျီန့ၣ်သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် မံတန့ၢ်လၢၤဒီးနီၣ်ထီၣ်သးနၤ, အ့ဟ့, တၢ်သီဖူတခါဖဲလဲၣ်နၤ ကွၢ်တၢ်ယၤခီယၤခီ တထံၣ်တၢ်နီတမံၤဘၣ်နၤ ဒီးတကပီၤနီတမံၤလၢၤက့ဘၣ်. အသုသ့ၣ်န့ၣ်လဲၤဝဲတဘူၣ်နၤ ဒွးဒ်အၢကးပံာ်ကြဲဝံၤလံ, မံဝဲဒၣ်, ပှၤမံ မံမံမံ မ့ၢ်လၢမံသးပ့ၤနီၣ်သးဘၣ် မံဘံၣ်ဝဲမဲာ်မး ဘံၣ်မဲာ်မံဝဲန့ၣ် တဘျီအဃိန့ၣ် အကျဲန့ၣ်တၢ်ဟဲအုၣ်လီၤသးဒ်နၤဧၢ, အတၢ်ဟဲအုၣ်လီၤသးငွဲ သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ဖီၣ်ဟုတ့ၢ်လီၤသးဒ်နၤဧၢ, လၢဒီးဝဲယၤထါလုၢ်ဖဲန့ၣ်တဘ့ၣ်လၢဖးကွၢ်ထံန့ၣ်, တဘျီအဃိန့ၣ် တၢ်တဲဝဲပှၤတၢ်ဟဲထီၣ်အုၣ်ထီၣ်ယၤလံ, နတၢ်ဟဲထီၣ်အုၣ်ထီၣ်ယၤန့ၣ် အသုသ့ၣ်ခံဂၤန့ၣ် ဖုမၤဆၢဖုနၤ ပှၤထံၣ်ဖုအတၢ်သူသူဖးဒိၣ်အဒုလၢကါတကဒုန့ၣ်, တပရဲတၢ်သူသူဖးဒိၣ်ဘၣ်. ဝဲတဘျီန့ၣ် တၢ်ကဲဝဲသုသ့ၣ်ဒီပုၢ်ဝဲၢ်ခွါခံဂၤန့ၣ်ကိးန့ၣ်, တၢ်ဖိသၣ်ပိာ်ခွါဖိဖဲန့ၣ် ကိးပသူညါမး တၢ်တဲဝဲတၢ်ကဲအကိးန့ၣ် သုသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ပှၤအါနၤကိးပသူဒီးကိးပသူ ကိးပသူကိးပသူနာ်က့န့ၣ်, ပှၤတနၢ်ဟူအတၢ်နီတဂၤဘၣ်ဒီး အသုသ့ၣ်ဒီပုၢ်ဝဲၢ်ခွါန့ၣ် ပှၤကဲအကိးတုၤလၢသံန့ၣ်, တုၤလၢအသံန့ၣ် တၢ်ဝၢ်န့ၣ်အဝံတၢ်ဝၢ်န့ၣ်အကလၤဒီး တၢ်က့ၤလီၤမးဒီး ပှၤမိၢ်ပှၤပၢ်မုၢ်ဆ့ၣ်ထီၣ် ပှၤမိၢ်ပှၤပၢ်ဟဲက့ၤတုၤထံၣ်တုၤဝဲလၢအဖိသံတန့ၣ် ပှၤဖှံတလးဧၢ, ပဟီၣ်ကိးပသူဟီၣ်ကိးဖးဟီၣ်ဆံးလီၤမဲာ်ထံဟီၣ်သူၣ်အံၤတဲာ်သးအံၤတဲာ်ဝဲန့ၣ် အတဘျီန့ၣ် ပှၤနီၢ်ဒါမါဂၤခံဂၤန့ၣ် အဖိန့ၣ်သံလၢတၢ်ဂ့ၢ်မတၤဒု တၢ်ဂ့ၢ်မတၤဒုဒီး ပှၤတနၢ်ဟူထံၣ်ထွဲဝဲအခံနီတဂၤက့ဘၣ်. လၢကပာ်ဒ့ၣ်ပာ်ကမၣ်လၢပှၤနီၢ်ဒါမါဂၤခံဂၤတပာ်ဝဲတသ့က့ဘၣ်. ဘၣ်မနုၤဃိလဲၣ် ပှၤနီၢ်ဒါမါဂၤခံဂၤန့ၣ်ဒီး တၢ်တဲဝဲလၢညါလၢပျၢၤဒီးရ့လိာ်ဘၣ်သးဒီးပှၤနီၢ်ဒါမါဂၤခံဂၤန့ၣ်က့နီၤ. ကပာ်ဒ့ၣ်ပာ်ကမၣ်ဝဲဒီးပာ်ဒ့ၣ်ပာ်ကမၣ်ဝဲတသ့က့ဘၣ်. အဃိန့ၣ်ဒီး ဒွးဒုးပှၤကလဲၤလၢဖုဖးဒိၣ်ထံၣ်နၤ ဖုတဂၤန့ၣ် ဒွးတၢ်ဒုးတထံၣ်တဆူယံၤဒီး သုသ့ၣ်ဒီမါဝၤခံဂၤန့ၣ် လၢတၢ်သူၣ်ဘၣ်ဒိသးဘၣ်ဒိတၢ်မဲာ်ထံမဲာ်နိအပူၤန့ၣ်ဒီး မၤဂ့ၤမၤဝါဝဲအဖိဝံၤဖဲန့ၣ်ဒီး လဲၤ ဝဲလၢဖုသးပှၢ်တဂၤန့ၣ်အအိၣ်န့ၣ်, အသုသ့ၣ်န့ၣ်လဲၤ လဲၤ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  မ့ၢ်တဲလၢဖုန့ၣ် ပှၤတနံၤမုၢ်ကျဲတလဲၤဝဲတုၤလၢဖုသးပှၢ်တဂၤန့ၣ်အဒၢးန့ၣ်, ပှၤလဲၤဝဲတုၤလၢဖုသးပှၢ်တဂၤန့ၣ်အဒၢး တဲပၠးဝဲလၢတၢ်ဂ့ၢ်တၢ်ကျိၤန့ၣ် တဆီတဆီတဆီဒ်န့ၣ်, ဖုသးပှၢ်န့ၣ်ဂ့ၤဂုာ်မး ခိၣ်သးဃံလံနၤဧၢ, တၢ်လၢဒူလၢၢ်ခိၣ်အံၤန့ၣ် တၢ်အၢတၢ်သီတၢ်ဝံတၢ်နါတၢ်တဂ့ၤတဘၣ်ဘၣ်နာ်က့န့ၣ် ဟဲပျိၢ်ထီၣ်သးသ့လီၤမုၢ်, ဟဲကွဲန့ၢ်လွဲန့ၢ်ပှၤကူပှၤကညီ, ဟဲထုးန့ၢ်သူၣ်ထုးန့ၢ်သးလၢပှၤကူပှၤကညီသ့လီၤမုၢ်, တဘၣ်နီတမံၤဘၣ်. အါတတီၢ်ဧၢ, တၢ်လံၤမုၣ်တၢ်လံၤခွါဧၢ, မၤတသ့မၤတဘၣ်ဘၣ်, တၢ်လၢပကဲထီၣ်ပှၤကညီန့ၣ် ပကဘၣ်သံကိးဂၤဒဲးလီၤ. ပတအိၣ်မူလီၤထူလီၤယိာ်နီတဂၤဘၣ်. တၢ်မ့ၢ်သးအိၣ်ဒီးပှၤသံဘီၣ်တနီၤ သံစၢ်တနီၤ သံပှၢ်တနီၤ, ဒီးမ့မ့ၢ်လၢနဖိခွါခံဂၤန့ၣ် နတဲတၢ်ခါဒ်ပှၤသးသးဘၣ်ဒိညါတပှၢ်ညါက့, မ့မ့ၢ်လၢသးဒ်န့ၣ် သးကတဲလၢလိၣ်လၢတၢ်ဝဲန့ၣ်, တၢ်ဝဲန့ၣ် ပှၤတဂၤန့ၣ် ပှၤတဂၤန့ၣ် သးတတဲဘၣ်. ဘၣ်ဆၣ်သနာ်က့န့ၣ်က့, ဘၣ်ဆၣ်သနာ်က့န့ၣ်က့, တမံၤဂ့ၤတမံၤဂ့ၤန့ၣ် နဟဲဘၣ်အတီၤလံ, ဖုဒုးကဟ့ၣ်လီၤနသုတၢ်တမံၤ, ပှၤတပှၢ်န့ၣ် နသုစါကွၢ်, ဖးပျဲၢ်က့ၤဝးလီၤလၢအဒၢးဝဲန့ၣ် ဟဲကၠီၣ်ထုးပသံလုၢ်ခိၣ်ဖဲန့ၣ်တခူၣ်, ဟဲကၠီၣ်လုၢ်ခိၣ်ဖဲန့ၣ်တခူၣ်န့ၣ် တၢ်တဲဝဲပှၤတၢ်အၢသူကရံကလးဒီး ပှၤလုၢ်ခိၣ်တခူၣ်န့ၣ် ပှၤကနးလီၤနၤဧၢ. တဘျီန့ၣ်ဒီး အတၢ်ဟ့ၣ်လီၤဝဲဒၣ်ပှၤနီၢ်ဒါမါဝၤခံဂၤန့ၣ် တဲဝဲကဲ တၢ်လံၤမုၣ်တၢ်လံၤခွါ, နသုနီၢ်ဒါမါဝၤခံဂၤန့ၣ် သးဒ်သးပာ်လုၢ်ပာ်ပှ့ၤနသုလီၤ. အဃိနသုက့ၤ က့ၤလၢနသုဒူနသုသဝီန့ၣ် တဘၣ်ဟးတဲပၠးတၢ်နီတမံၤတဂ့ၤ, ဘၣ်ဃးလၢသးဟ့ၣ်လီၤနသုလုၢ်ခိၣ်ဝဲန့ၣ်, ဘၣ်ဆၣ်သနာ်က့န့ၣ် နက့ၤအီၤမ့ၢ်တုၤလၢနဟံၣ်နဃီန့ၣ် ဖၠးတဲာ်အီၤတကုာ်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 န့ၣ်, ဖၠးတဲာ်အီၤမ့ၢ်ဝံၤန့ၣ် ဟးနီၤလီၤဝဲပှၤဒူဖိတဝီဖိနီၤ, ပှၤလၢအနာ်ဝဲတၢ်သ့ၣ်တဖၣ်န့ၣ်သု နဟးနီၤလီၤန့ၣ် တဲအီၤလၢ အကဲတံၢ်ဃာ်ဖဲနဟံၣ်ထူၣ်န့ၣ် တပၤတထူၣ်နခီတုၤခိၣ်န့ၣ် ကဲတံၢ်ဃာ်ဖဲန့ၣ် တပၤတဘိန့ၣ် တၢ်အၢတၢ်သီတဲပရဲၣ်ပီတဃာ် မၤဘူၣ်နသုတဘူၣ်ဘၣ်. တဘျီန့ၣ် အဝဲက့ၤဟံးလီၤကဒီးဝဲဒၣ် အဝဲတၢ်ကံးညာ်က့ဖဲန့ၣ်တကဒိၣ်န့ၣ်, ဝဲထၢၣ်တဖျၢၣ်နၢ်ပူၤန့ၣ် တၢ်ကံးညာ်ဘီဃီလဲၤလဲၤ, ဆးလီၤအ့ကွဲးလဲၤလဲၤလီၤနၤဧၢ. တဘျီန့ၣ်တၢ်ဟဲဟ့ၣ်လီၤ တၢ်တခါန့ၣ်ဘျးလီၤလၢ နသုဒၢးခိၣ်, အဝဲနသုဒၢးခိၣ်ကဒီးန့ၣ်, ဟးတဲဝဲ ပှၤလၢမ့ၢ်နာ်ဝဲတဖၣ်န့ၣ်ဒီးဟ့ၣ်အီၤမး. ပှၤနီၢ်ဒါမါဝၤခံဂၤန့ၣ်ဒုး ပှၤစံးဘျုးစံးဖှိၣ်ဖုသးပှၢ်ဝံၤဒီး ဟဲက့ၤနၤ ပှၤဟဲက့ၤနာ်က့န့ၣ် ဟဲက့ၤလၢတၢ်သူၣ်တမုာ်သးတမုာ်ဘၣ်ပူၤလီၤ. တၢ်ဖိခွါဒုးတၢ်တဲဝဲအိၣ်ဒၣ်ထဲခံဂၤလီၤနၤဧၢ. တဘျီန့ၣ်ဒီး ပှၤနီၢ်ဒါမါဝၤခံဂၤန့ၣ်ဒုး ပမ့ၢ်တဲလၢအဖုဒုးတဲတတဲဘၣ် တၢ်မ့ၢ်သးတခီခီဒုးဆိကမိၣ်ဝဲဘၣ်လီၤ. ပှၤမၤဒၣ်ဝဲဒုးတမ့ၢ်ပှၤဂုၤပှၤဂၤဘၣ်. ကဘၣ်မ့ၢ်ဒၣ် အဝဲလါနွံလါန့ၣ်လီၤ. ဘၣ်မနုၤဃိလဲၣ် ပှၤတဲဝဲအဂ့ၢ်အကျိၤလၢညါဒုး အဝဲသ့ၣ်တတဲတတဲဖျါဘၣ် ဆိကမိၣ်ဝဲဒၣ်န့ၣ်လီၤမး. မ့ၢ်တဲဖျါဝဲဒီးကမံမီၢ်အၢဖျိးသီအၢဘၣ်ဖုတၢ် ဆိကမိၣ်ဝဲဒၣ်န့ၣ် တၢ်တဲဝဲနီၢ်ဒါမါဝၤခံဂၤန့ၣ် ဆိကမိၣ်ဒၣ်န့ၣ်ဒ်သိးသိးလီၤ. တၢ်မ့ၢ်သးန့ၣ်တတဲသီၣ်တဲသဲဘၣ်ဃီ တဘျီန့ၣ်ဒီး ပမ့ၢ်တဲလၢအဖုန့ၣ် က့ၤဝဲတုၤလၢတဝီတဘျီန့ၣ် တၢ်တဝီတဖျၢၣ်န့ၣ် တမံၤလၢတဝီဒိၣ်ထဲန့ၣ်ညါက့ၤဘၣ်နၤ, က့ၤတၢၣ်ပီၣ်တၢၣ်ပီၣ်ဝဲဒၣ်တဝီသးပှၢ်န့ၣ် တၢၣ်ပီၣ်တၢၣ်ပီၣ်ဝဲဒၣ်တဝီသးပှၢ်န့ၣ် တဲတသ့လၢၤဘၣ်. ဟ့ၣ်လီၤမၤပှၤညီလုၢ်ဖိန့ၣ် တဂၤန့ၣ်တဒၢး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  လုၢ်တခူန့ၣ် ဟ့ၣ်လီၤပှၤညီပြး တဟ့ၣ်ဝဲတဒၢးလီၤ. တၢ်တဒၢးန့ၣ်ဒုးတမ့ၢ်ပှၤဂုၤပှၤဂၤဘၣ်, အကဲဝဲဒၣ်လါနွံလါန့ၣ်အဒၢးလီၤ. ပှၤနီၢ်ဒါမါဝၤခံဂၤန့ၣ် တဟ့ၣ်ဘၣ်, ဒီးပှၤနီၢ်ဒါမါဝၤခံဂၤန့ၣ် တသ့ၣ်ညါတၢ်ခိတၢ်ခံယဲၢ်ဘၣ်. အဝဲတဘျီန့ၣ် ပမ့ၢ်တဲလၢအဖုန့ၣ် ပှၤဒ်သိးလၢသုသ့ၣ်ဒုး ဖုသးပှၢ်မၤလီၤန့ၢ်အီၤလၢ တၢ်ဒီတဒၢတၢ်ဂ့ၤတၢ်ဝါနၤဧၢ, စးထီၣ်တၢ်တသီတဘျီန့ၣ် တၢ်တဲဝဲပှၤဒူဖိတဝီဖိန့ၣ် တသ့ၣ်ညါလၢသံလၢၤဘၣ်. တသ့ၣ်ညါလၢတၢ်ဟဲလီၤအသုသ့ၣ်လၢၤဘၣ်နၤဧၢ, လၢမုၢ်ခံမုၢ်နၤန့ၣ် တဘျီန့ၣ် တၢ်ဆၢကတီၢ်လဲၤသရံးသးတနံၤဝံၤတနံၤ တသီဝံၤတသီထီၣ်ဘၣ်ဖဲန့ၣ်နွံသီနၤ, ပှၤပမ့ၢ်တဲလၢတၢ်ပိာ်မုၣ်လါနွံလါလၢအသးပှၢ်အိၣ်ဖျဲၣ်လီၤ သးပှၢ်ဖိသၣ်သးပှၢ်ဂၤန့ၣ်သု အဝဲဟးဝဲလၢပှၤဒၢးန့ၣ် ပလၢၢ်ဘၣ်ဝဲတၢ်ကၠိတၢ်ကမီၤတကၠိက့ၤ အတၢ်ကိၢ်နၤဧၢ, အဝဲပလၢၢ်ဘၣ်အဃိန့ၣ် လဲၤမၤဘူးဝဲတဘူးဘၣ်. မၤဘူးဝဲတဘူးလၢတၢ်တဲဝဲပှၤဒၢးအဂၤတအိၣ်ဒီးဖျၢၣ်ဒီး အိၣ်တ့ၢ်ဝဲအကစၢ်ဒၢးတဖျၢၣ်န့ၣ် လၢဒၢးဖီလာ်န့ၣ် ဒ်သိးလၢအမိၢ်အပၢ်သ့ၣ်န့ၣ် ဘုယဲၢ်နၤထီဖိထိၣ်ဖိဆီဖိတရၢန့ၣ် တၢ်ပိာ်မုၣ်တဘီန့ၣ် အီၣ်ဒ်နၤဧၢနၤ, အီၣ်သံသိဝဲဒ်န့ၣ် အီၣ်ဟုဝဲဒၣ်ဆိၣ်အဒံးကၠီလီၤ တၢ်တဲဝဲ တမ့ၢ်ပှၤကူပှၤကညီဟဲလိာ် တၢ်ဝံတၢ်နါဟဲယူၢ်ဒီး လဲၤလိာ်ဒီးကဘၣ်ဝဲဒၣ်သူၣ် ကဘၣ်ဝဲဒၣ်ဆိၣ်အဒံးဝဲန့ၣ် ပှၤတပျ့ၤဖဲန့ၣ်လီၤဒုး ထိၣ်ဖိဆီဖိနာ်က့ၤလီၤကအိၣ်ယံာ်လီၤ. အမိၢ်အပၢ်ကွၢ်လီၤ အ့ ဟ့နၤ ဒီးတၢ်မနုၤလီၤ. အမိၢ်အပၢ်လဲၤတၢၣ်ပီၣ်တၢၣ်ပီၣ်တဝီသးပှၢ် တဝီသးပှၢ်တဲအီၤဒီးဒိၣ်မုၢ်ပှၢ်ဒိၣ် အဝဲတၢ် ဒိၣ်မုၢ်ပှၢ်ဒိၣ်ဖုပှၢ်ဖိဒိၣ်ကၢ်လံၤသ့ၣ် သးဘၣ်နၢ်ပၢၢ်တၢ်န့ၣ် တၢ်သးတအိၣ်ဘၣ်ဖဲဖဲန့ၣ်လီၤဒုး အဃိဒီးမၤစၢၤနၤဒုဒု ဂၤမၤစၢၤနၤသ့က့ၤဘၣ် ဘၣ်လဲၤခိးကွၢ်ဆူၣ်နၤ, လိာ်ခိးကွၢ်ဆူၣ်ဘၣ်မ့ၢ်န့ၣ် တဘျီန့ၣ်သုသ့ၣ်နီၣ်ဒၣ်မၤဝဲဟံးန့ၣ်, ပမ့ၢ်တဲလၢဖုၣ်န့ၣ် ပမၤတသ့မၤတဘၣ်ဘၣ်ကၢထီၣ်ခံဒီးဟဲက့ၤက့ၤဝဲလၢသုသ့ၣ်ကစၢ်ဟံၣ်ကစၢ်ဃီန့ၣ်, က့ၤလၢကစၢ်ဟံၣ်ကစၢ်ဃီန့ၣ်, အိၣ်ဝဲတနံၤဝံၤတနံၤ တသီဝံၤတသီန့ၣ် တုၤလၢထိၣ်သံထိၣ်သံဝံၤ ဆီသံဆီသံဝံၤ တုၤလၢထီၣ်သံထီၣ်သံလၢာ်သံကၠီတဘျီန့ၣ် သုသ့ၣ်န့ၣ်ပှၤ သ့ၣ်ညါဝဲလံ, နဝဲဒုးတၢ်ဖံးတၢ်မၤဝဲဒုးတမ့ၢ်ပှၤဂုၤပှၤဂၤတၢ်ဖံးတၢ်မၤလၢၤဘၣ်, ဝဲဒုးကဘၣ်မ့ၢ်ဒၣ်သးဖိမုၣ်လီၤ. ခိးကွၢ်စူၣ်ဝဲဖဲန့ၣ် တၢ်တဟးခံဟးန့ၣ် ထံၣ်ချုးဝဲသ့ၣ်ညါဝဲလံ. တၢ်မၤဝဲဒုးသးဖိမုၣ်လီၤမုၢ်, နကဲပှၤအၢပှၤသီပှၤဝံပှၤနါန့ၣ်န့ၣ် ကဘၣ်မၤဒ်လဲၣ်နၤ. သုသ့ၣ်တီမါဝၤခံဂၤန့ၣ် ဆိကမိၣ်ဒၣ်ယၤခီ, ယၤခီနၤ, ဆိကမိၣ်ဒၣ်လၢမုၢ်ဆါခီန့ၣ် မုၢ်ဆါခီဒီးဘၣ်လၢအဖိမုၣ်ဒီးတၢ်တဲဝဲအတၢ်လိာ်ကွဲလၢအဒၢခိၣ်ဒၢဃၢၤတစိၢ်က့ၤ, တၢ်သုသ့ၣ်န့ၣ်အိၣ်ဝဲလၢပှၤကတီၢ်ထံးဘၣ်န့ၣ်ဒံးဧါ. သုသ့ၣ်န့ၣ် ဒီးနါမါဝၤခံဂၤန့ၣ် တဲတတဲဖျါလိာ်သးဘၣ်, ဆိကမိၣ်ဒၣ်န့ၣ် ဆိကမိၣ်ဝဲလၢ ဖိမုၣ်တဂၤဒုး မၤဒ်ဂုၤမၤဒ်ဂၤဒုးမၤတသ့ဘၣ်, ဘၣ်ခးသံယီၤလၢသး, ဘၣ်ခးသံဒုး မုၢ်ဆါခီခး မ့ၢ်ပှၤထံၣ်ဖုဝဲနၤ, ဘၣ်ခးလၢမုၢ်ဆါခီ, သုသ့ၣ်ဆိကမိၣ်ယါန့ၣ်, ခးဝဲဒီးခးဝဲသးတတူၢ်က့ၤဘၣ်နၤ ဒီးအဖိတဂၤဒုးတၢ်အဖိဝဲ, အဝဲတၢ်တဲဝဲအဆိကမိၣ်တၢ်န့ၣ် လီၤဂာ်ဒ်သိးဒီးလါနွံလါန့ၣ် သ့ၣ်ညါချုးဝဲယါန့ၣ်န့ၣ်, ဝဲတၢ်ဟဲက့ၤမၤလၢဒၢးဒံးမဲာ်အိၣ်ညါမၤဂီၤအုကလးနၤ, သုသ့ၣ်ဒီမါဝၤခံဂၤန့ၣ် ဖုးမၤဆၢဖုးဒီး, တဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ်န့ၣ်, အထီၣ်ဘးဖဲန့ၣ်တဘျုးလၢ်လၢ်ညါက့ၤ, တခးဝဲဘၣ်, အိၣ်ဒီးဝဲဒ်န့ၣ်, ဝဲတၢ်တဲဝဲဘၣ်တနၤနၤန့ၣ်, ဝဲသုသ့ၣ်နီၣ်ဒီမါဝၤခံဂၤန့ၣ် တၢ်ကဲအကိးတၢ်ယိတပျုၢ်လီၤလီၤတၢ်အဲၣ်လၢဟီၣ်ခိၣ်လိၤ, ဝဲသုသ့ၣ်ဒုးတၢ်ဂဲၤအီၤဖးနးညါ, ဝဲတၢ်ဂဲၤအီၤယံာ်ထီၣ်ယံာ်ထီၣ်လၢတဝီလၢပှၤဒၢးအခိၣ်အခါဒုးတၢ်တဂဲၤနီတဖျၢၣ်ဘၣ်နၤဧၢ, ဂဲၤလီၤပှၤဒီးနီၣ်ဒီမါဝၤခံဂၤန့ၣ်လီၤ. တပျ့ၤဝဲန့ၣ်, တၢ်နီၣ်ဒီမါဝၤခံဂၤန့ၣ် တအီၣ်ဘၣ်မ့ၤတအီဘၣ်ထံ လီၤဃိာ်လီၤဃဲၤ မဲာ်ထီၣ်လွံၢ်မဲာ်ထီၣ်လါ ဆိးက့ဆါဘီတၢ် လီၤသံလီၤဝါလီၤဃိာ်လီၤဃဲၤန့ၣ်, တဲတသ့လၢၤဘၣ်နၤဧၢ, မၤဖဲန့ၣ်ထီၣ်ဘးလၢအနံၣ်ညါက့ၤနၤ, ထီၣ်ဘးလၢအနံၣ်လီၤဒုးပှၤ နနီၣ်ဒီမါဝၤခံဂၤန့ၣ် တူၢ်ဝဲတသ့တူၢ်ဝဲတဘၣ်လၢၤဘၣ်တၢ်, ကနီၣ်နီၣ်ကစူၢ်စူၢ်ဒုးဒွးလိာ်သးဒုး, ဆူမဲာ်ညါဒုးစှၤနွံစှၤလါဒုးပှၤ တၢ်အံၤဒုးက့ၤလၢကဝီၤနွံကဝီၤဃီလၢသုနၤ, ဒီးသုသ့ၣ်နီၣ်ဒီမါဝၤခံဂၤန့ၣ်, ကလဲၤဃ့ဝဲတၢ်မၤစၢၤလၢသရၣ်ဖးဒိၣ်တဂၤန့ၣ်အိၣ်ဒီး လဲၤဝဲတဘူးလၢၤက့ၤဘၣ်. တဘျီန့ၣ်န့ၣ်, ပှၤနီၣ်ဒီမါဝၤခံဂၤန့ၣ် ဘၣ်တူၢ်ကစုဝဲဒၣ်န့ၣ်, တူၢ်ကစုဝဲဒုးပှၤဒ်သိးလၢကကူၣ်ထီၣ်ဖးလီၤဝဲလီၤသံဝဲ လဲၤခးသံဝဲ လဲၤမၤသံဝဲဒုး ကူၣ်ကူၣ်ဝဲတဘူးဘၣ်, ပျံၤဘၣ်က့ၤဝဲဒၣ်အဖိမုၣ်နၤဧၢ, ဒီးအဖိမုၣ်တဂၤဒီး မဲာ်သးတလီၤဂာ်ပှၤကူပှၤကညီဒီး, ပှၤသးပှၢ်တဘ့ၣ်ဃီဒီးတတဲဝဲ တဘျီန့ၣ်န့ၣ်, အတၢ်ဟဲက့ၤကဲအကိးက့ၤ အတၢ်ဟဲက့ၤတွံၢ်ယိတုၤဒီးမဲာ် အတၢ်တပျုာ်တပျီဝဲသုသ့ၣ်နီၣ်ဒီမါဝၤခံဂၤန့ၣ် ဖးနးညါနၤ တုၤမးလၢသုသ့ၣ်နီၣ်ဒီမါဝၤခံဂၤန့ၣ် တၢ်တဲဝဲပှၤ ဘၣ်ဘိၣ်ဘၢက့ၤအခိၣ် ဘၣ်ဘိၣ်ဘၢက့ၤအနၢ် ဘၣ်ဘိၣ်ဘၢက့ၤအစုအခီၣ်န့ၣ်, ဒ်သိးဒီးပှၤဟးက့ၤဝဲတသ့အပိာ်စၢ်လၢၤဘၣ်န့ၣ်, တဘျီန့ၣ်တၢ်တဲဝဲအိၣ်ဘၣ်တနံၤတခီက့ၤ, နဘၣ်တနံၤတခီန့ၣ် ပှၤဒူဖိတဝီဖိလၢပှၤလဲၤဟးဘၣ်လဲၤဃ့ၢ်ဘၣ်လဲၤဟးဘၣ်လၢအဒၢးမဲာ်ညါတနီၤနီၤဒီး ပာ်ပာ်ကွၢ်သုသ့ၣ်နီၣ်ဒီမါဝၤခံဂၤန့ၣ်, နပှၤသူၣ်ကညီၤသးကညီၤက့ၤနၤဧၢ, တၢ်အံၤပှၤနီၣ်ဒီမါဝၤခံဂၤဒုးတယံာ်တမီၢ်ဘၣ် ဆူမဲာ်ညါစှၤနွံစှၤလါဒုး, ပှၤဒုးကဘၣ်သံလီၤ မ့ၢ်တမၤစၢၤဘၣ်ပှၤ, မၤတၢ်ဖိမုၣ်တဂၤဒုးပှၤလၢ်လ့နၤ အိၣ်လီၤပှၤဆိကမိၣ်လီၤမး တဘျီန့ၣ်ပှၤဘၣ်တနံၤတခီန့ၣ် ပှၤဒီမူဒီသကိးဃူလီၤဝဲသးက့ၤ အိၣ်ဖဲန့ၣ်ခံဂၤသၢဂၤဒီးဒိၣ်ဖုန့ၣ်, လဲၤဝဲလၢဖုသးပှၢ်တဂၤန့ၣ်အိၣ်န့ၣ်, လဲၤလဲၤလဲၤမ့ၢ်တဲလၢဖုန့ၣ် လဲၤဝဲတုၤလၢဖုသးပှၢ်တဂၤန့ၣ်အိၣ်နၤ, တုၤလၢလဲၤဝဲတုၤလၢဖုသးပှၢ်တဂၤန့ၣ်အိၣ်န့ၣ်, ဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢဖုသးပှၢ်နၤ, ဖုသးပှၢ်တၢ်ဧၢ, တၢ်လံၤမုၣ်တၢ်လံၤခွါသ့ၣ်ဧၢ, နတဲန့ၣ်ပှၤနီၣ်ဒီမါဝၤခံဂၤန့ၣ်တၢ်ဖးနးညါနီၤ, နတဲတုၤလၢဖဲအီၣ်ခုးဖဲအီၣ်သံးမၤအီၣ်မၤအီတကဲလၢၤဘၣ်ဒီး, ဘၣ်ဒီးပှၤဒီမါဝၤခံဂၤန့ၣ်ဒုးတၢ်ဘၣ်အီၤကပှၤ, တၢ်လံၤမုၣ်တၢ်လံၤခွါကဲ, မ့ၢ်ကဲန့ၣ်နသုဒီးက့ၤဘၣ်ဆၢသု, ကွၢ်လၢဖုဒုး, ကခီၣ်တုၤလၢလါမ့ၢ်ဒိၣ်မ့ၢ်ပှဲၤဒ်သိးလၢ မ့တမ့ၢ်ဘၣ်လါသံလါပှဲၤတဘျီဘျီန့ၣ် ဖုဒုးကလဲၤစှၤကွၢ်သုနီၤ. တဘျီန့ၣ်မၤဘၣ်, အသုသ့ၣ်နီၣ် ပှၤဒူဖိတဝီဖိတရၢန့ၣ် ဟဲက့ၤနၤ, ဟဲက့ၤန့ၣ် တၢ်တဲဝဲတဲဘၣ်ဃးလၢပှၤနီၣ်ဒီမါဝၤခံဂၤန့ၣ်အဂ့ၢ်န့ၣ် မ့မ့ၢ်လၢအဖိမုၣ်တဂၤန့ၣ် တၢ်တဲဝဲပှၤကိးမံၤကိးသးအီၤတဘူၣ်ဘၣ်နၤဧၢ, ပှၤက့ၤပူၤလီၢ်ခံန့ၣ် ဖုသးပှၢ်န့ၣ်ကွၢ်လီၤယၤခီ, ယၤခီ ယၤယပာ်တ့ၢ်လီၤကျိ ယပာ်တ့ၢ်လီၤတရၢဖးအံၤလံမုၢ်, ဘၣ်ဆၣ်နာ်က့တၢ်အၢတၢ်သီယၤလိၤအလဲၣ်တကတၢၢ်နီတဘျီဘၣ်. ဃုသးပှၢ်က့ၤဝဲဒၣ်ဒီးခီပူၤထီၣ်အုးထီၣ်ဝဲကျိဖဲန့ၣ်တကျိးနီၤ. ကျိဖဲန့ၣ်တကျိးဒီးထၢၣ်ဖဲန့ၣ်တဖျၢၣ်န့ၣ် ပှၤလၢပျၢၤလံတၢ်တဲဝဲ မၤပျီမၤလဲၤဝဲဃဲၤဃဲၤဝံၤ ပှၤဖုသးပှၢ်ထူးပျီဝဲကျိပျီပူၤကၠၢ်ကၠၢ်နးနး ပဲပျိနၤဧၢ, ကွၢ်လီၤဝဲထၢၣ်ပူၤန့ၣ်ဒ်သိးလၢ လိာ်ချံန့ၣ်ဒၣ်တၢ်အိၣ်တၢ်ဒ်နၤ ယဲၢ်ဖျၢၣ်ဃုဖျၢၣ်န့ၣ်, ဝဲလိာ်ချံတရၢန့ၣ်တဲတသ့ဘၣ်, လိာ်ဒ်အ့ကွဲးလဲၤလဲၤ ကွဲးလ့ပာ်ကၠါလီၤ, ဒီးကျိတကျိးနၤလိာ်နာ်က့န့ၣ် ကွဲးလ့ပာ်ကၠါက့ၤလီၤ. ဒီးဖုသးပှၢ်တဂၤန့ၣ် ထီၣ်အုးထီၣ်ဝဲတပျုာ်တပျီဝဲလဲၤလဲၤကတဲာ်ကတီၤဘျါအံၤဘျါဖီဝံၤန့ၣ် ဒ်န့ၣ် နီၢ်ကဒီးသီတနံၤဒုး, နီၢ်ကဒီးသီတဘျီဒုး, မ့ၢ်ဘၣ်လၢလါဒိၣ်လါပှဲၤ မ့တမ့ၢ်ဘၣ်လါသံလါပှဲၤဒုး ယကလဲၤဆှၣ်ပှၤညီတဝီတဖျၢၣ်န့ၣ်တဘျီဧါ. ဝဲလၢတၢ်တီၢ်ဖၢတၢ်အါနံၤအါသီတီၢ်ပူၤန့ၣ် ပှၤနီၢ်ဒါမးဝဲခံဂၤန့ၣ် တၢ်တဲဝဲလီၤဃူလီၤဃဲၤကသံလီၤနၤဧၢ, အီၣ်ဘၣ်မ့ၤတအီၣ်ဘၣ်ထံလၢၤဘၣ်. မုၢ်နၤခီမုၢ်နၤခီန့ၣ် တၢ်ကဲၤပျၢ်ယူတပျုာ်ယူတပျီ အသုသ့ၣ်န့ၣ်, အသုသ့ၣ်ဒုးသ့ၣ်ညါဝဲလၢ တၢ်အၢတၢ်သီဟဲလိာ်ဒီးဖးထီၣ်ဒုးတပှၢ်တၢၢ်လီၤမုၢ်, ကမၤဝဲတုၤလၢပသံလီၤ. အသုသ့ၣ်နီၢ်ဒါမးဝဲခံဂၤန့ၣ် ဟးဝဲမးတကျၢၤလၢၤဘၣ်. မ့မ့ၢ်လၢမုၢ်ဆါခီန့ၣ် တၢ်တဲဝဲအဖိမုၣ်တဂၤန့ၣ် အတၢ်တဲတၢ်ဒီးမုာ်မးနၤ, အတၢ်အုၣ်လုၢ်အုၣ်ထါတၢ်သူၣ်ဝံၣ်သးဆၢတၢ်ပ့မုၢ်ပ့လ့န့ၣ်, မ့မ့ၢ်လၢမုၢ်နၤခီန့ၣ် သုသ့ၣ်န့ၣ်ကွၢ်ဝဲန့ၣ်ဧၢ, အဖိမုၣ်တဂၤန့ၣ် တပီလီၤဂာ်ပှၤကူပှၤကညီအါဘၣ်နၤဧၢ, ဘၣ်ဆၣ်နာ်က့ဒီးတဲဟူးဝဲတဘူၣ်ဘၣ်. ဒီးတၢ်ဆၢကတီၢ်န့ၣ် တပျ့ၤတပျ့ၤတပျ့ၤပာ်လၢ လါသံတနၤနၤ, အဝဲလါသံတနၤန့ၣ်ဒုး ခဲမနၤဒုးလါသံလီၤ တၢ်တကပီၤနီတစဲးဘၣ်နၤဧၢ. ဖုသးပှၢ်န့ၣ် ဆိကမိၣ်ဒီးယၤခီယၤခီ, တၢ်ဒ်အံၤတကလုာ်ဒုးဘၣ်မၤလၢလါသံလၢဧၢနၤ, မ့ၢ်တမၤလၢလါသံဘၣ်ဒုးစံးတပ့ၤဘၣ်, ကဘၣ်မၤလၢလါသံလီၤ, မ့ၢ်မၤလၢလါပှဲၤဒုး ကလူၤတၢ်ခံတချုးဘၣ်. တဘျီန့ၣ် ဖုသးပှၢ်န့ၣ် ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၤဖိ ကပၤဒီးဒီထူလံၤဖိဖဲန့ၣ်တဘ့ၣ်, ဒီးကျိတကျိး, ဝဲတဘျီန့ၣ် အဝဲမုၢ်ဘၣ်လီၤဖဲန့ၣ် အဝဲမုၢ်ဃ့ၢ်လီၤဖဲန့ၣ် အဝဲဟဲဝဲလၢတဝီဖိတဖျၢၣ်န့ၣ်, မ့မ့ၢ်လၢပှၤနီၢ်ဒါမးဝဲခံန့ၣ် ခံဂၤန့ၣ်ဒီးအဖိမုၣ်တဂၤန့ၣ် တဲတသ့လၢၤဘၣ်. အနၢ်တၢ်တဲဝဲပှၤအီၣ်တၢ်အီတၢ်လဲၤတၢ် တစဲးဖိတမှဲးဖိက့ၤလီၤ, အီၣ်ဝဲအါအါဒုးအီၣ်ဝဲတနုာ်လၢၤက့ၤဘၣ်, နီၢ်ဒါမးဝဲခံဂၤန့ၣ် ဒွးဒုး စံးမဲာ်ညါစှၤနံၤစှၤသီဒုး ကသံလီၤတံၢ်လီၤမ့ၢ်ပှၤဒုး ကဘၣ်ကၢဟီၣ်ခိၣ်လီၤ. တဘျီန့ၣ် တၢ်တဲဝဲကဘၣ်လၢမုၢ်နၤခီနၤ, ကဘၣ်လၢမုၢ်နၤခီလီၤ ပှၤဖုသးပှၢ်န့ၣ် တၢ်တဲဝဲတၢ်ဟဲလီၤတုၤလၢတဝီဃၢၤန့ၣ်, ဟဲလီၤတုၤလၢတဝီဃၢၤလီၤ ဖုသးပှၢ်ကွၢ်ဒီးယၤခီယၤခီ အါ တဝီတဖျၢၣ်ဒီးအကၠိဆူၣ်မုၢ်, တဝီတဖျၢၣ်အံၤတၢ်ဝံတၢ်နါအိၣ်ဖဲမုၢ် ဖုသးပှၢ်ထီၣ်အုးလီၤဝဲဒၣ်လၢအထၢၣ်ပူၤတခါန့ၣ်, ဖုသးပှၢ်ထီၣ်အုးလီၤဝဲဒၣ်လၢအထၢၣ်ပူၤတခါန့ၣ် ထီၣ်အုးဒီးလၢသိဖိတကိး, ထီၣ်အုးဒီးဝဲလၢသိတကိးဝံၤန့ၣ် အဝဲပျၢ်လီၤဝဲမဲာ်ပြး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  လူလီၤဝဲအစုအခီၣ်အထံ, အထံဝဲလၢအစုအခီၣ်လီၤဒီး အခိၣ်သးဃံန့ၣ်, အဝဲတၢ်တဲဝဲဖုသးပှၢ်န့ၣ် လူလီၤဝဲ တမ့ၢ်လၢလူဘၣ်ကၠီၣ်ဒီဂၤဘၣ်, အဝဲပျံၤပျၢ်ဝဲလၢစုညါသးလီၤဝံၤလီၤဒီး ကမၤဝဲလၢတၢ်အူတၢ်ပီတစိၤစိၤယါန့ၣ်သု တုၤလၢဝံၤခဲလၢာ်ခဲဆ့န့ၣ် ဖုသးပှၢ်န့ၣ်လီၤမၢ်ရီ စ့ဒံးလီၤဝဲန့ၣ်, ဖုသးပှၢ်န့ၣ်လီၤမၢ်ထံတနီတမံၤဘၣ်. ဒီးလၢဖုသးပှၢ်မၤဝံၤန့ၣ် မဲာ်သးချံန့ၣ် တၢ်တဲဝဲပှၢ်တၢ်ကပီၤတလီၤဆီဒီးဆံးယံာ်ဘၣ်, မုၢ်နၤခီန့ၣ်ထံၣ်တၢ်လီၤ. ဖးန့ၣ်အဝဲန့ၣ် ကသံၣ်သိယါန့ၣ် မ့ၢ်အိၣ်တခိၣ်ဒီးယသးလီၤန့ၣ်ယဲနၤ. တဘျီန့ၣ်အဝဲဟဲလီၤဝဲလၢတဝီပူၤန့ၣ်, ဟဲလီၤဟဲလီၤလီၤဒီး ဟးကွၢ်ဟဲပှၤဟံၣ်တဖျၢၣ်တဖျၢၣ်နၤ, ဟးကွၢ်ဟးကွၢ်ဟးကွၢ်န့ၣ် အဝဲလဲၤကွၢ်ဘၣ်ဝဲလၢ ပကတဲလဲၣ် လါနွံလါန့ၣ်အဒၢးန့ၣ်သု, လဲၤကွၢ်အဒၢးအတၢ်အိၣ်လၢပှၤကတၢၢ်ထံးဘၣ်န့ၣ် နတၢ်ဟူးသံဃာ်သံဒၢးတဖျၢၣ်န့ၣ်ဒုး ပှၤတဲတသ့လၢၤဘၣ်, ထီၣ်အံၤလၢပျၢၤ, အဝဲညၣ်လၢပျၢၤလံဒီးဒၢးတဖျၢၣ်န့ၣ်, တဘျီန့ၣ် အဝဲဖုသးပှၢ်န့ၣ်ကွၢ်ဒီး ဘၣ်ဒီးကဘၣ်မ့ၢ်ဒၢးတဖျၢၣ်လီၤသု, ဒီးအဝဲကွၢ်ထံကွၢ်ထံမုၢ်ဟါလီၤတုၤယါန့ၣ်မ့ၢ်နီၤ, အဝဲကွၢ်ထံကွၢ်ထံလၢ ဒီးမဲာ်ညါန့ၣ် အဝဲထံၣ်လၢတၢ်သူသူဆ့ၣ်နီၤဖဲန့ၣ်တဒုနၤဧၢ, တၢ်သူသူဆ့ၣ်နီၤတဒုန့ၣ်သူယုၢ်ကလးနၤ, ဒီးအဝဲတမၤသီၣ်မၤသဲကလုာ်က့ၤဘၣ် အဝဲကွၢ်စူၣ်ဝဲဒၣ်န့ၣ်, ဒီးတၢ်တဲဝဲတၢ်တနၤန့ၣ်ဒီးဘၣ်ဆဲးဘၣ်တီကဒီးက့ၤလီၤ. နပှၤတဝီဖိအိၣ်ဒီးဖဲန့ၣ် အကပၤန့ၣ်တဒၢးခံဒၢးက့ၤ ပှၤဒွဲၣ်ကပီၤဒီးဆိခံန့ၣ်, အဃိန့ၣ်ဒီးမၤသး ပှၤဒွဲၣ်ကပီၤဆိခံဒုး မ့မ့ၢ်လၢ အဝဲဖုမိၤဆိတဂၤန့ၣ်အဂီၢ်ဒုး ပှၤဒွဲၣ်ကပီၤဆိခံဒုးကိးညါဒုးကိးညါက့ၤ တၢ်မ့ၢ်သးတကိးညါဘၣ်တစိၢ်က့ၤနၤဧၢ, ဒ်သိးဒီးပကတဲလဲၣ်တၢ်ကထံၣ်အီၤတစိၢ်က့ၤမး, ဟဲကအုတၢ်ဒိ ဒ်သိးလၢအဒုလၢအကၤသ့ၣ်ကဖျါအုယါန့ၣ်, ဝဲတဘျီန့ၣ် အဝဲဖုဖး ဖုသးပှၢ်န့ၣ် လဲၤမၤပံာ်ဝဲပှၤဆိခံဖဲန့ၣ်ခံဖံန့ၣ်, လဲၤမၤပံာ်ဝဲဝံၤလီၤဒီး ဝ့ၢ် ပှၤဒၢးကစၢ်န့ၣ် ဖီၣ်လံနၤဧၢ, တဲပြဲၢ်ဟဲလီၤလံအသုနၤ တဲပြဲၢ်တဲပြဲၢ်, ပှၤအိၣ်ညါမၤဘှံးယုၢ်ကလးဒီးဒံၣ်ဒီးဖိဒီးဖိဒီးလံၤန့ၣ် ဝဲတုၤလၢဖုသးပှၢ်န့ၣ် မၤလီၤပှီၢ်မၤပံာ်ဝဲဒၣ်ပှၤ ပကတဲလဲၣ်ပှၤ ဆိခံဖဲန့ၣ်ဝံၤလီၤဒုး ပှၤတၢ်န့ၣ်မုာ်နၤခီလံ. အဝဲဟးဆှၢဃီန့ၣ်, ဆှၢ ဆှၢဆှၢဆှၢဒီး တၢ်တဲတသ့လၢၤဘၣ်, တၢ်သူသူဒုးန့ၣ် ဆှၢဝဲဘူးလီၤတၢ်ဒိၣ်ထီၣ်, ဘူးလီၤတၢ်ဒိၣ်ထီၣ်နၤ, ဒီးဆှၢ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 ဝဲတဘျီဖိန့ၣ် တၢ်တဲဝဲပှၤဆှၢဝဲဝါညီယနၤ, ဒၢတဖျၢၣ်လီၤ, ဒၢအဂုၤအဂၤဒုးတအိၣ်နီတဖျၢၣ်ဘၣ် ကဘၣ်မ့ၢ်ဒၢတဖျၢၣ်လီၤနၤ, ဖုသးပှၢ်န့ၣ်ဆ့ၣ်နီၤလၢ ဝးခိၣ်ဖဲန့ၣ်တခိၣ်အချၢဃံန့ၣ်, တီတီဖဲန့ၣ် အဒၢးကပၤဃီမဲာ်ညါန့ၣ်, ဖုသးပှၢ်ဆ့ၣ်နီၤအိၣ်ဃိဒိၣ်ဃဲ, ခီကနၣ်ဝဲဒၣ်လၢတၢ်ခံးကျါဖဲန့ၣ်, ဃီနၣ်ရံၣ်ဃီနၣ်ရံၣ်ဘျဲၣ်ဘျဲၣ်န့ၣ်, တဘျီန့ၣ်ဒီး တဘျီဖိလီၤနၤဧၢ, တၢ်တဲဝဲပှၤနၤ, ပှၤဝဲဖုသးပှၢ်တဂၤန့ၣ်ဒုးန့ၣ်, ကျိဒုးပကတဲလၢတၢ်တံၤလီၤဆဲးဒီးပာ်ဝံၤလံ, ကျိတရၢနာ်က့န့ၣ် တမ့ၢ်လၢကျိချံမုၢ်ဆ့ၣ်မုၢ်ဂီၤဘၣ်, ကျိလၢကခးဝဲတၢ်ဝံတၢ်နါတၢ်တူတၢ်ခိၣ်တဲပြဲၢ်ပီတဃာ်အဂီၢ်လၢထံၣ်ဝဲအမိၢ်လံမိၢ်ပှၢ်တရၢန့ၣ်သု, ကတဲာ်ကတီၤပာ်ဝဲကနါဆ့ၣ်နၤနီၤ တဘျီန့ၣ်တဘျီဖိန့ၣ်, တၢ်ကလုၢ်န့ၣ်သီၣ်လံနၤဧၢ, န့ၣ်, ဝဲတၢ်တဲဝဲ, မ့မ့ၢ်လၢဖုသးပှၢ်တဂၤန့ၣ် အဝဲနၢ်ဟူဝဲတၢ်ကလုၢ်တခါန့ၣ် တၢ်သီၣ်န့ၣ်, နၤဒ်သိးဒီးပှၤဆူးပှၤဆါတစိၤက့ၤလီၤ, ပှၤကအုကစွါတစိၤက့ၤလီၤ. တၢ်မ့ၢ်သးဖုသးပှၢ်န့ၣ် တၢ်တဲဝဲလဲၤထီၣ်လၢပှၤဒၢးပူၤတဘူၣ်ဘၣ်နၤဧၢ, နပျံၤဝဲက့ၤ တဘျီန့ၣ်, အဝဲန့ၣ်တၢ်အိၣ်ဖဲန့ၣ်နၤ, အအိၣ်ဝဲလၢတၢ်ကပၤထံးဖဲန့ၣ်စဲးဖိန့ၣ်, ဝဲတဘျီန့ၣ်တၢ်ကလုၢ်သီၣ်လံ, နသီၣ်ညါမး, သီၣ်က့ၤလၢပိာ်ခွါကလုၢ်နၤ, န့ၣ်, မုၢ်ဂၤအိၣ်တဘျီဖိန့ၣ် မုၢ်ဂၤသီၣ်ဒီးလၢပိာ်မုၣ်ကလုၢ်, န့ၣ်, တဘျီဖိနၤဝဲနၤ တၢ်သီၣ်ညါမး ကြီကြီ, ကြီကြီ, တၢ်ဘှံးယုၢ်, တဘျီဖိန့ၣ် ပှၤတဘျီညါဒီးသီၣ်ဖးဒိၣ်ညါနၤဧၢ, သီၣ်ညါကြီကြီကြီလၢဒ်သိးလၢဖံနါခိၣ်ပှၤဟးသီၣ်ပှၤ ဆဲးဆှုပှၤသးသီၣ်ကြီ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 န့ၣ်, သီၣ်ညါမးကြီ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  တဘျီဖိန့ၣ် ဘူၣ်ထီၣ်ဘူၣ်ထီၣ် ကြဲးန့ၣ်အီၣ်ဒီးယသးမးသးခွါ, လၢကြဲးအီၣ်ဒီးသးခွါန့ၣ် ဖုသးပှၢ်ကွၢ်န့ၣ်န့ၣ် ဖုသးပှၢ်ဖုဆၢဖုနၤဝ့ၢ်, အဝဲထံၣ်တၢ်သူသူဖဲန့ၣ်တဒုနၤဧၢ, တၢ်သူသူတဒုန့ၣ် တၢ်တဲဝဲပှၤတပြဲတၢ်သူသူဘၣ်, တဘျီဘျီန့ၣ်ဒီး အတၢ်တဝံၣ်လီၤဝဲပှၤကညီဖဲန့ၣ်တဂၤနၤ မ့ၢ်ပိာ်မုၣ်မ့ၢ်ပိာ်ခွါတသ့ၣ်ညါဝဲဘၣ်, သ့ၣ်ညါဝဲဒ်ကဘၣ်မ့ၢ်ဒၣ်ပှၤနီၢ်ဒါမါဝၤခံဂၤန့ၣ်တဂၤဂၤလီၤ, တဝံၣ်လီၤဝဲဒီးတၢ်ကွံာ်လီၤဝဲလၢဟီၣ်ခိၣ်လိၤသီၣ်ညါမး, တဘျီန့ၣ်တၢ်သူသူတဒုန့ၣ်ဟဲလီၤညါ ဖုသးပှၢ်န့ၣ်ကနၣ်ဝဲကလၤကျီမံၤဧၢ, တၢ်သူသူတဒုဒု, တပြဲတၢ်သူသူဘၣ်, ဖုသးပှၢ်န့ၣ်တမၤယံာ်မၤနီၢ်သးက့ၤဘၣ်, တၢ်လဲၤခီဖျိဝဲ, ဒီးကွၢ်ဝဲလၢတဂၤဒု, မၤသးယါလီၤပာ်ကွံာ်လီၤဖဲတၢ်ပျီဖဲန့ၣ်ပှၤ, ဟူးဂဲၤမၤတကဲလၢၤဘၣ်, တၢ်သူသူဒုန့ၣ်ဟဲလီၤလၢဃီတုၤခိၣ်ပီကတၢၢ်နၤ, ဖုသးပှၢ်န့ၣ်ပညိၣ်ဃီၤကျိလိၤလိၤဒီး, သးနၢပှၤဖဲလဲၣ်သ့ၣ်ညါဘၣ်နၤ, ဖုသးပှၢ်ပညိၣ်ဃီၤကျိလိၤလိၤလၢအအိၣ်ဒီးလိၤလိၤန့ၣ်, တဘျီန့ၣ်ဖုသးပှၢ်တဂၤန့ၣ် အကျိန့ၣ်ပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖုသးပှၢ်န့ၣ်အကျိန့ၣ် အိၣ်ဒီးဖဲန့ၣ်ဘျီဃီန့ၣ်, နၤလၢန့ၣ်တဂၤန့ၣ်တၢ်ဖးသူတဒုန့ၣ်လီၤရံးဖဲန့ၣ် ဘိ, ဝဲဝဲလူၤကိးပသူညါဧၢ, နၤ, ဖုသးပှၢ်န့ၣ်တမၤယံာ်မၤနီၢ်သးက့ၤဘၣ်, နၤတဟံးလီၤဝဲကျိချံပှၤသးလၢအသးန့ၣ်ဃီဃာ်ဃီဃာ်န့ၣ်, တဘျီညါန့ၣ် ပှၤဖုသးပှၢ်တံၤလီၤကျိချံတခီခီ, ကွၢ်ဃီၤဝဲတၢ်ဖးသူတဒုန့ၣ်တခီခီနၤ မ့ၢ်ကဂၢၢ်တၢ်နၤတဒုန့ၣ် တဘျီညါဖိန့ၣ် တၢ်ကပီၤတခါလဲၤယါမးဂီၤထီၣ်ဝဲလၢမူဖးဖီနၤ, ဖုသးပှၢ်ဖုမၤဆၢဖုနၤ မတၤဒုထီၣ်လၢမူဖးဖီတၢ်လဲၤမၤဂီၤတခါလီၤ, တဘျီညါဖိန့ၣ် အဝဲတံၤလီၤကျိချံပှၤသးဝံၤက့ၤလီၤနၤ, တဘျီန့ၣ် အဝဲတံၤလီၤကျိချံပှၤသးဝံၤန့ၣ်, ကွၢ်ဒီး, လၢတၢ်ဖးသူတဒုန့ၣ် တၢ်အိၣ်မးဆိၣ်ထီၣ်ကျီန့ၣ်, တဘျီညါဖိန့ၣ် တၢ်တဲဝဲပှၤဖုသးပှၢ်တဂၤန့ၣ် အဝဲဟဲဆၢထၢၣ်က့ၤလီၤ, ဒွးဒုသံလံ ကလဲၤဃီၤကွၢ်ဝဲဒီး, လၢဟဲဃီၤဖျါလၢပှၤဒၢးမဲာ်ညါန့ၣ်, တၢ်ဂီၤဂီၤတဖျၢၣ်န့ၣ် ဟဲညါမး, တၢ်ယါမးဖုသးနီၤ, ဖုသးပှၢ်ကိးပသူညါမး, ဖူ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 , ရၤလီၤဖဲန့ၣ်ခံကဒါသၢကဒါန့ၣ်, တဘျီန့ၣ်, ဖုသးပှၢ်ကွၢ်ဝဲကစၢ်ကျီမံၤဧၢ, တၢ်ဂီၤဂီၤတဖျၢၣ်, မတၤဒုလီၤ အဝဲထီၣ်ဒီးဂၤကျိဃဲဃဲနၤ, ကခးဝဲဒီးခးဝဲတသ့နၤ, တၢ်ဂီၤဂီၤတဖျၢၣ်ဒီးမ့ၢ်ဆံးတၢ်လီၤ, ဒီးကွၢ်ဝဲတၢ်ဂီၤဂီၤတဖျၢၣ်န့ၣ် ဟ့ၣ်နၤ, တဲတၢ်ကတၢၢ်ဒီး တၢ်ဖးသူတဒုန့ၣ်ဂၢၢ်ဒီးကဒီးလံ, တၢ်သူသူတဒုန့ၣ်ဂၢၢ်ဒီးကဒီးဒ်ဟဲဝဲယါကြုၤ, အကြုၤကွၢ်ဝဲဒီး နခးယၤလၢကျိဟၢမၢနီၤ, တဲဝဲကတၢၢ်န့ၣ်, တၢ်ဂီၤဂီၤတဖျၢၣ်န့ၣ်က့ၤဝးလီၤက့ၤလၢအဝဲ, တၢ်ဖးသူတဒုန့ၣ် အခိၣ်သးဃံလိာ်ကဲထီၣ်က့ၤလၢဖံသးပှၢ်တဂၤနၤဧၢ အဝဲကဲထီၣ်ဝဲဒၣ်လၢဖံသးပှၢ်န့ၣ် တမ့ၢ်ဒ်သိးလၢဖံသးပှၢ်လၢအသးပှၢ်လၢအကဲဝဲ, အသးနံၣ်အမိၢ်ပှၢ်ပှၢ်တမ့ၢ်ဘၣ်, ကဲတၢ်ပိာ်မုၣ်ဖိတဂၤန့ၣ်လီၤ. အကဲဝဲတၢ်ပိာ်မုၣ်တဂၤန့ၣ်နာ်က့န့ၣ် တၢ်မ့ၢ်သးတၢ်အဝဲ ဖျါဒ်သိးဒီးဖံသးပှၢ်လီၤဒုး ဘၣ်တဲလၢဖံသးပှၢ်အံၤလီၤနၤဧၢ, ဘ့ၣ်သွံၣ်ကုၢ်သွံၣ်န့ၣ်, တဘျီန့ၣ်အဝဲတဲဒၣ်ကလုၢ်ပယီၤတလဲလံ, နခးယၤလၢကျိဃၢၤမးနီၤအံၤ, နခးကဒီးကွၢ်တဝီကဒီး, တဲတကတၢၢ်ဒီး, အဝဲဖုသးပှၢ်န့ၣ် ပညိၣ်ဟီၣ်ခိၣ်ခွဲးလီၤကျါ အတၢ်တပိာ်လၢၤ, တၢ်ပိာ်မုၣ်အနံၤနံၤန့ၣ်, တဘျီညါဖုသးပှၢ်, နၤအံၤနသူၣ်ဟ့သးဟ့ နသူၣ်က့ၣ်သးကါယၤလၢယိာ်လၢယမိၢ်ဟဲဖဲပူၤခါလံနီၤ, တဘျီညါဒုးမ့ၢ်နၤဒုး ယကဘျး, ယကတပျုၢ်နၤတပှၢ်တၢၢ်လဲၣ်, နကူၣ်မၤသံယၤနဲၣ်ဒီးမၤသံယၤနဲၣ်ဒီးစ့ပျိယၤ, လၢယတကဲဒီး ဟဲအိၣ်လၢဒူလၢၢ်ခိၣ်ဘၣ်ဒ်နၤအံၤနၤအံၤ, ယကဘီနၤထံၣ်, တဘျီန့ၣ်တၢ်ပိာ်မုၣ်န့ၣ် ကိးပသူလၢကလုၢ်ဖးဒိၣ်န့ၣ် ကဲ, မဲာ်သးချံ ဝါဃီစတးဖုသးပှၢ်တဂၤန့ၣ်ထံၣ်, မဲာ်သးချံဒိၣ်န့ၣ်ဟဲဃီလံနၤဧၢ, ဝါတုၤလၢမဲာ်သးချံဒိၣ်န့ၣ်ဟဲဃီန့ၣ် ဖုသးပှၢ်န့ၣ်သ့ၣ်ညါဝဲဧၢ, တၢ်မဲာ်သးချံဒိၣ်ဒီးကဲဝဲဒၣ်တၢ်ပိာ်မုၣ်တဂၤန့ၣ်သးလီၤမုၢ် ဖုသးပှၢ်န့ၣ်ထးအုးထီၣ်ဝဲဒၣ် အဝဲဘုကမူၣ်တကမူၣ်နၤ, ဘုန့ၣ်အဝဲဒ်သိး ဘုန့ၣ်တမ့ၢ်ဒ်သိးဘုမုၢ်ဆ့ၣ်မုၢ်ဝါဘၣ်. ဘုတရၢန့ၣ် အဝဲတိၢ်ကမီၤလီၤဒီးဆးလီၤဝဲတၢ်အူတၢ်ပီန့ၣ်သု, အဝဲထးအုးဒီးအဝဲဃဲးလီၤဝဲပီၤချုးယံာ်လီၤနၤဧၢနၤ, ကဂီၤဃီၤဝဲဒီးလၢတၢ်ပိာ်မုၣ်တဂၤန့ၣ် အမဲာ်သးချံန့ၣ် ဟဲဃီၤဘူးတုၤန့ၣ် ဖုသးပှၢ်န့ၣ်ဖှံညါဖြါ ဖုသးပှၢ်ဖှံညါမးဖြါန့ၣ်န့ၣ်, ဘၣ်မးတၢ်မဲာ်သးချံန့ၣ် အိၣ်တဘျီန့ၣ် တၢ်ပိာ်မုၣ်တဂၤန့ၣ် ကိးပသူညါ ဟ့ ဖုသးပှၢ်တမၤယံာ်မၤနီၢ်သးကံဘၣ်, တဘျီန့ၣ် ဖုသးပှၢ်ဖှံအါထီၣ်ဝဲရူၤန့ၣ်, ဖှံဒီးဖှံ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 န့ၣ် အိၣ်တၢ်ပိာ်မုၣ်တဂၤန့ၣ်, နဆဲးဆူခုဆဲးဆူခီပှ့ၢ်ဒီးပှ့ၢ်တၢ်အိၣ်တသ့အိၣ်တဘၣ်လၢၤဘၣ်, ပလၢၢ်လီၤက့ၤခိၣ်သးဃံနၢ်သးဃံန့ၣ် ဖုသးပှၢ်ကွၢ်ဝဲအီအီ, ဟဲ, နၤအံၤ နကတဘၢဘၢညါ, နတကဲတၢ်ဂ့ၤတၢ်ဝါ နဟဲလိၣ်ဒီးသးလၢ ပှၤဒူလၢၢ်ခိၣ်ဖိအကျါဖးမုၢ်ညါ, ဖုသးပှၢ်ထးအုးထီၣ်ဝဲတၢ်ကံးညာ်ဖးဂီၤလၢထီၣ်ဖဲန့ၣ်တက့ၢ်, တၢ်ကံးညာ်တက့ၢ်န့ၣ် ဖးလဲၢ်ဖိညါအံၤနၤဧၢ, တၢ်မဲာ်သးချံတဒိၣ်န့ၣ်ခီဒီး အဝဲအတၢ်လီၤတဲာ်ဖဲန့ၣ်အဃိန့ၣ်, ဖုသးပှၢ်လဲၤဂီၤကဂီၤဒီးတၢ်မဲာ်သးချံတဒိၣ်န့ၣ်ဝံၤန့ၣ်, ဖုသးပှၢ်ယီၤတၢ်အံၤလၢလၢခီဒ်န့ၣ် ဆူၣ်ဆူၣ်ယီၤဒီးယီၤ ယီၤဒီးယီၤ ယီၤအံၤ ပြံဆံးပြံဆံးခးမံခးဝံၤန့ၣ်, ဖုသးပှၢ် ပှၤလဲၤကွၢ်ဖဲန့ၣ် ပှၤဒၢးကပၤဆိခံဘၣ်ဘၣ်န့ၣ် ဖုသးပှၢ်မၤကဲဒီးဝံၤန့ၣ် ဖုသးပှၢ်လဲၤလၢမ့ၣ်အူန့ၣ်, ဖုသးပှၢ်လဲၤဒီးမ့ၣ်အူန့ၣ်, တၢ်ပိာ်မုၣ်န့ၣ် ကိးပသူန့ၣ်န့ၣ်, တဲတသ့လၢၤဘၣ်, ပှၤတၢ်တဘံၣ်အဖိန့ၣ် တၢ်ပိာ်မုၣ်တဂၤန့ၣ် အူထီၣ်ယံာ်လီၤနၤဧၢ, တုၤလၢတၢ်မဲာ်သးချံတဖျၢၣ်န့ၣ် အူအီၤဒီးတၢ်ကံးညာ်ဂီၤတက့ၢ်န့ၣ်, တၢ်ကံးညာ်န့ၣ်အိၣ်ဒီးအ့ကွဲးကၢ်နီၤလီၤ တၢ်တဲဝဲ အဖုသးပှၢ်ဒွဲၣ်အူဝဲဝံၤဘျီဒ်န့ၣ်, တၢ်ပိာ်မုၣ်တဘံၣ်အဖိန့ၣ် တၢ်ပှၢ်တၢ်အူထီၣ်လံ, နကိးပသူန့ၣ် ကလုၢ်တလီၤဂာ်လၢပှၤဖိဒံဖိသၣ်ဝၤ 15 နံၣ် 16 နံၣ်ကလုၢ်လၢၤဘၣ်, န 12 နံၣ် 13 နံၣ်ကလုၢ်ဘၣ်နၤဧၢ, ကလုၢ်သီၣ်ပှၢ်ဟုန့ၣ်, ဖုသးပှၢ်ဒွဲၣ်နၤကိးပသူဒီး ဖုသးပှၢ်ရူးယၤဒီးတၢ်အူတၢ်ပီန့ၣ်တခီခီန့ၣ်, ပှၤဒူဖိတဝီဖိဟဲဖိးလၢာ်ညီက့ၤနၤဧၢ ဟဲကွၢ်ဟဲှွံ မတၤအူအီၤတဂၤလီၤ, ဖုသးပှၢ်ဒွဲၣ်တရူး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 န့ၣ်, တၢ်အူထီၣ်လံ, နပှၢ်ပျုၤပျ့စုပျုၤပျ့ခီနာ်က့ နတၢ်ကဲထီၣ်က့ၤလၢအဘ့ၣ်လးသု မ့ၣ်အူန့ၣ် ကဲထီၣ်လၢအဘ့ၣ်လးန့ၣ်, တၢ်ဘံၣ်ယၤဖိန့ၣ်, တၢ်ပိာ်မုၣ်န့ၣ်လီၤဃံၤဖီ, လီၤဃံၤတအူထီၣ်, အူအူအူန့ၣ်အူ, မူသူအူပျၢ်မုၢ်ဝဲတုၤလၢအိၣ်တ့ၢ်ကလးဃံအကွဲန့ၣ်, တုၤလၢအိၣ်တ့ၢ်လၢဃံအကလီဒီး မၤသးယၤလီၤ. ပှၤဒူဖိတဝီဖိအါဂၤဟဲကွၢ်ဒီး လဲၤကွၢ်လၢဖဲန့ၣ်လၢ ဒီးမုၢ်ဂၤဖးတံၢ်မၤမနုၤလီၤ, တဲတသ့လၢၤဘၣ်နၤ ပှၤလဲၤကၠီထီၣ်လဲၤကံၣ်ကံၣ်လဲၤဘံၣ်ဘံၣ်က့ၤဒီးသုသ့ၣ်န့ၣ် ဂၢၢ်ထၢၣ်နီၢ်သးက့ၤလီၤ. ကွၢ်ဒီးပှၢ်မဲာ်ထီၣ်လုၢ်မဲာ်ထီၣ်လါဃဲၤဃိာ်လီၤဃဲၤလီၤ တဲတသ့လၢၤဘၣ် တလီၤဆီဒီးပှၤဘၣ်ထံဘံဘၣ် တဲဝဲနီၤ. အတၢ်န့ၣ်အိၣ်မးဃဲၤတိပျ့ၤ, ဒီးမဲာ်ပိာ်ခီဖျုးန့ၣ်, ဖုသးပှၢ်ကွၢ်ဒီး, တၢ်အံၤဒုးဒ်ယတၢ်တဲလၢညါလၢပျၢၤအသိးလီၤမုၢ်, နတၢ်အံၤ, တၢ်ဂ့ၤအီၤဒုး, တၢ်အံၤတၢ်ဒိးတၢ်ခးန့ၣ် ဖးဘၣ်ညါမုၢ်, တၢ်ဆၢကတီၢ်ဘၣ်အံၤဒုး, ဘူးကမှဲဃီ, ယဟဲတုၤ ယဟဲမ့ၢ်တတုၤဘၣ်ဒုး, သုသ့ၣ်ကဘၣ်မွဲနၤ, မၤတဘၣ်လၢၤဘၣ်, အသုသ့ၣ်နီၢ်ဒါမးဝဲခံန့ၣ် ပှၤက့ၤကၠီတဂၤလၢဒၢးပူၤန့ၣ်, နီၢ်ပှၤဒုးပှၤတၢ်ဖးဒိၣ်လံ, နာ်က့ခီဒုးဒီး လၢအသုသ့ၣ်ခီန့ၣ်ဒီး တၢ်တဲဝဲ, တမ့ၢ်လၢပှၤထဲန့ၣ်ညါဒံးဘၣ်, မ့ၢ်ဟံၣ်ဖိန့ၣ်ဖိဒံးလီၤ. ပှၤက့ၤမၤန့ၢ်က့ၤကီးအမ့ၢ်အထံ ပှၤက့ၤကဟုကယာ်က့ၤအီၤန့ၣ် တၢ်တဲဝဲတၢ်ပိာ်မုၣ်န့ၣ် ပှၤပာ်ကုၢ်အီၤတုၤလၢမုၢ်ဝါန့ၣ်နၤ ဖုသးပှၢ်တဒၣ်ဝဲတဘျီဃီလီၤ. မုၢ်ဝါလီၤဒီး ပှၤမိၢ်အပၢ်န့ၣ်ဟဲလီၤကွၢ်န့ၣ် တၢ်မဲာ်ထံလီၤမဲာ်နိလီၤ. ဖုသးပှၢ်တဲအၢ တၢ်လံၤမုၣ်တၢ်လံၤခွါ မၤတသ့မၤတဘၣ်ဘၣ်ဖုတဲ, ခဲဒ်န့ၣ် နသုမ့ၢ်မိၣ်သးလၢ တၢ်အၢတၢ်သီတရၢအံၤ စူၢ်က့ၤပျၢ်က့ၤနသုန့ၣ်, ဟံးန့ၢ်ဂၤဃံန့ၣ်, နဟံးန့ၢ်ဂၤဃံမ့ၢ်ဝံၤန့ၣ် နဘိးဒီးလဲၤဒီးကၠၢ်ကၠၢ်နးနးမ့ၢ်ဝံၤန့ၣ်, နလဲၤလၢ တၢ်လၢနလဲၤဃ့အလီၢ်တခါန့ၣ် နချၢၣ်တခိၣ်န့ၣ်, နလဲၤပာ်နလဲၤခူၣ်လီၤက့ၤအဖဲန့ၣ်, နလဲၤခူၣ်လီၤဖဲဝံၤန့ၣ်နီၤ, နလဲၤနဟဲက့ၤတုၤန့ၣ် နလုၢ်က့ၤထံလုၢ်က့ၤနိန့ၣ်, နခိးကွၢ်, ဆူမဲာ်ညါတစိၤဘီန့ၣ်န့ၣ် တၢ်ဆီတလဲန့ၣ်အိၣ်ထီၣ်လီၤ. သးတဲလီၤတံၢ်နသုတသ့ဘၣ်. တဲဝံၤန့ၣ် ဖုသးပှၢ်န့ၣ်က့ၤန့ၣ် က့ၤဃံကဒၢလီၤ, မၤက့ၤလီၤနီၤ. ပှၢ်တဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် အသုသ့ၣ်နီၣ်ဒၣ်မးဝဲခံဂၤန့ၣ်, တုၤလၢမုၢ်ဆ့ၣ်ထီၣ်ဘျီဒီး မၤဘၣ်နီၤ, ထၢဖှိၣ်ဝၣ်ဖှိၣ်က့ၤတၢ်ဃံတၢ်ကွဲတခါန့ၣ်ဒီး လဲၤခူၣ်လီၤဘၣ်ဘၢက့ၤဝဲတနံၤဃီန့ၣ်, တဘျီညါဒုးထံၣ်ဝဲလီၤ ချၢၣ်တခိၣ်န့ၣ်, လၢညါတထံၣ်ဝဲလၢၤဘၣ် တဘျီညါထံၣ်က့ၤဝဲလံ. လဲၤခူၣ်လီၤဘၣ်ဘၢက့ၤဝံၤန့ၣ် ပှၢ်ပှၤတဝီဖိလဲၤပိာ်အခံလီၤနၤဧၢ, ဟဲက့ၤနၤ, ဟဲက့ၤတဘျီဘျီဒုးတၢ်တဲဝဲပှၢ်ပမ့ၢ်တဲလၢအဖုၣ်န့ၣ်သုနီၤ, ဟဲက့ၤဝံၤတဘျီဘျီန့ၣ်န့ၣ် လုၢ်က့ၤထံလုၢ်က့ၤနိ, ဝံၤတဘျီဘျီန့ၣ်ဒီး ပှၢ်နတဲတသ့လၢၤဘၣ်. နဒါဒၢးဖျၢၣ်န့ၣ် တၢ်တၢ်ဃုသံဃာ်သံယံၤလီၤဒီး, မၤသိၣ်မၤပျီမၤခွဲးမၤပျီက့ၤအဒၢးဃဲးဃဲးန့ၣ် အိၣ်ဖံးအီၣ်မၤအီၣ်က့ၤဝဲတၢ်န့ၣ် အိၣ်ထီၣ်အိးထီၣ်က့ၤအဂံၢ်အဘါဒီး တုၤလၢဂံၢ်ထီၣ်ဘါထီၣ်အိၣ်ဝဲတနံၤဝံၤတနံၤ တသီဝံၤတသီ နံၣ်ထီၣ်လါအါလီၤဒုဒီး, တုၤမးလၢတၢ်တဲဝဲဆၢက့ၤအလီၢ်ကဒီး 7 လါတဘျီန့ၣ်, တုၤလၢဆၢက့ၤအလီၢ်လၢအသီတနံၣ် 7 လါတဘျီန့ၣ် နီၢ်တကဒီးဖိဖဲန့ၣ်တဂၤ, သုသ့ၣ်နီၣ်ဒါမးဝဲခံဂၤန့ၣ် နီၢ်တကဒီးဖိတဂၤအံၤန့ၣ် နပျံၤထီၣ်တၢ်လံ. ဘၣ်လဲၤဒွးတၢ်လၢဖုအိၣ်တၢ်ဒီး, အဝဲဟဲကဒီးလၢဖုတဂၤန့ၣ်အိၣ်နၤ တဘျီညါဒုးနီၢ်သးမုာ်နီၢ်လီၤ. ဟဲလၢဖုန့ၣ် ဖုကွၢ်ယၤခီ ယၤခီဧၢ, တၢ်တဒၢဒုးပှၢ်တူၢ်လၢာ်ခိၣ်စ့ၢ်စ့ၢ်လီၤအံၤဒုး, တၢ်တဒၢန့ၣ် တၢ်ဂ့ၤတၢ်ဝါလီၤ. တဘျီန့ၣ် တၢ်တဲဝဲပှၢ်သုသ့ၣ်နီၣ်ဒါမးဝဲခံဂၤန့ၣ် လၢတၢ်သူၣ်ခုသးခုအပူၤန့ၣ်, ဒီးလၢတၢ်ဘၣ်ယိၣ်ကဒီးဝဲလၢ မၤဒီးချၢၣ်တခိၣ်အံၤဒီး, အိၣ်လၢခီၣ်ထံးခီၣ်ဘိအိၣ်ဘူးလီၤညီဘၣ်. သုသ့ၣ်န့ၣ် ဟဲက့ၤအိၣ်က့ၤလၢဖုသးပှၢ်တဂၤန့ၣ် အဒူသဝီန့ၣ်, က့ၤလဲၤအိၣ်က့ၤဝဲလၢအတဝီအပူၤန့ၣ်, လဲၤဖံးအီၣ်မၤအီၣ်က့ၤဖဲန့ၣ်, ဒီးလဲၤအိၣ်လဲၤဆိးဖဲန့ၣ် တၢ်တဲဝဲပှၢ်လၢခံန့ၣ် အိၣ်မးတုၤလၢဒံၣ်အိၣ်ဖိအိၣ်တဂၤဝံၤတဂၤ, ဒံၣ်ထီၣ်ဖိယုၢ်ဒီးထီၣ်ဖိနီၢ်လံၤဒီး, အိၣ်မုာ်အိၣ်ခုၣ်ဒီးတၢ်တဲဝဲပှၢ်နၤ အိၣ်သူၣ်ဖှံသးညီက့ၤလၢခံဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်နီၤ ကဲနီၤ ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, မ့ၢ်ဘၣ်ဃးလၢ လါ 7 လါဒီး မိၤဆိဖါတံၢ်တကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး ဖုသးပှၢ်တဂၤဒီး ပှၤတကိးမံၤကိးသးဘၣ်, အမံၤလၢမိၤဆိဒီးမိၤဆိလီၤ, ပှၤကိးလၢဖုဖးဒိၣ်လီၤ. ကဲဝဲတၢ်အူတၢ်ပီသရၣ်. အဃိန့ၣ်ဒီး မ့ၢ်လၢလါ 7 လါဒ်န့ၣ် ကဲဝဲဒၣ်တၢ်လၢ ပကတဲလၢတၢ်အၢတၢ်သီဟဲပျိၢ်လဲလီၤအနံၤအသီအနံၤအလါန့ၣ် ပှၤနီၢ်ဒါမးဝဲခံဂၤန့ၣ် အဘၣ်လဲၤခီဖျိဝဲအဂီၢ်န့ၣ်, အဃိန့ၣ်ဒီး ပူဖိတဖျၢၣ်ဒ်မ့ၢ်မုာ်ဘၣ်တမုာ်ဘၣ်ဒ် ယတဲလီၤတံၢ်နသုတသ့ဘၣ်, အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. တၢ်မ့ၢ်သးယၤဒီး ပှၤမ့ၢ်ဘၣ်ဃးလၢတဲပြဲၢ်ပီတကးအပူၤဒ် ယကနၣ်စ့ၢ်တပီပံာ်အါဘၣ်နၤဧၢနီၤယၤန့ၣ်, တၢ်မ့ၢ်သးပှၤမိၢ်သးကနၣ်ဝဲဒီး ဘၣ်တဲလီၤ, ဘၣ်ဒီးယတဲတၢ်ကလဲၤဖးဖျဲၣ်ညါက့ၤအသု, ပူဖိတဖျၢၣ်တၢ်အိၣ်လၢဖးထီဘိညါဒီးတၢ်တဖျၢၣ်အံၤ, ယဆိကမိၣ်သးယကတဲန့ၢ်နသုလၢဖုၣ်တဖျၢၣ်နီၤ, ဘၣ်ဆၣ်နာ်က့ဒီး ပူဖိလၢဖုၣ်န့ၣ် ပှၤမၤသးတဲ အဝဲလၢခံသ့လီၤမး ပကတဲဆီလၢထီကျး, အဃိန့ၣ်ဒီး တၢ်တဖျၢၣ်ဒီး ယတဲတၢ်မ့ၢ်လီၤတိၢ်လီၤတဲာ် ယတဲတၢ်မ့ၢ်ဖျဲၣ်ဖုၣ်ဒီးဝံသးစူၤလီၤ, မ့ၢ်ကမူကမၣ်တလၢကၠီပှၢ် သးအိၣ်စံးဘျုးဘၣ်ကနၣ်တၢ်ဖိကိးဒံကိးဂၤဒဲး, လၢကနၣ်တၢ်တဲဒဲးဟ့ၣ်ဂံၢ်ဘါ နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံကိးဂၤဒဲး ဒီးပကတိၤလီၤကဒီးပသးလၢခဲဂီၤနီၤ, ခဲဂီၤဒီးယဆိကမိၣ်ယကပျၢ်နသုလၢအဝဲဖံမူလ့ ဖံမူလ့, မ့မ့ၢ်လၢအဝဲစးဖိယီၤမုၢ်ဒုးကဘၣ်လၢမုၢ် 3 နံၤ မုၢ် 4 နံၤ မုၢ် 4 နံၤ မုၢ် 5 နံၤလီၤ. အဃိန့ၣ်ဒီးပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ဒ်ညီအသိးလီၤ ပှၤကနၣ်တၢ်ဖိလၢသီသီမ့ၢ်အိၣ်မ့ၢ်ဂ့ၤ လီၢ်လံၤမ့ၢ်အိၣ်မ့ၢ်ဂ့ၤ, ကိး like ကိး share ကိး subscribe ကၢ ဟ့ၣ်ဂံၢ်ဘါကၢ, ဆူညါဒီး ပတၢ်ဆၢကတီၢ်ပှၤဟ့ၣ်ဂံၢ်ဘါမ့ၢ်အါထီၣ်အါထီၣ်ဒ်ဘၣ်သ့ၣ်သ့ၣ် ယကတဲတၢ်လ့ပျၢၤအါထီၣ်အါထီၣ်ယံၤလီၤ. တၢ်ခဲခဲအံၤပှၤမၤသး အဝဲတချုးတဒါဘၣ်အအါဘၣ်လီၤဒုး တၢ်ပှၤဟ့ၣ်ဂံၢ်ဘါတအါထဲန့ၣ်ညါက့ၤဘၣ် အါဒုးဖးအါညါနီၤ တၢ်မ့ၢ်သးဒုးပှၤအတလၢထီၣ်ပှဲၤထီၣ်ဒံးဘၣ်နၤဧၢ တၢ်လၢသ့ၣ်မ့ၢ်သးဒီးန့ၣ် အလၤကဘၣ်အိၣ်ပှဲၤခံယံၤသုနီၤ အဃိန့ၣ်ဒီး တမံၤဂ့ၤတမံၤဂ့ၤ အိၣ်ဒၣ်ပတဲယါန့ၣ်လီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံကိးဂၤဒဲး အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးနီၤ ဘၣ်မုာ်သးဖှံကိးဂၤဒဲးလီၤ. တၢ်ဘျုးယွၤဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ bye bye လီၤနီၤ.